တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ဟ့ၣ်ကဒီးပှၤတၢ်မူအသါ ဃုာ်ဒီးတၢ်ဆၢဒီးတၢ်ခွဲးလၢပကပာ်ဖှိၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. ဒီးတၢ်အဆိကတၢၢ်လၢတနံၤညါအံၤ ပကမၤဒုးန့ၣ်မ့ၢ်ဒၣ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်သးဘိလၢအဆိကတၢၢ်လီၤ. ပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤ ဒီပုၢ်ဝဲၢ်မိၢ်ပၢ် ပခိၣ်ပနၢ်ယွၤအပှၤဂီၢ်မုၢ်ကိးဂၤဒဲး လၢအသုးဘူးအသးဆူကစၢ်အအိၣ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, ပဝဲတနီၤဒုန့ၣ် ဘၣ်သ့ၣ်သ့ၣ် ပတၢ်ဆၢကတီၢ်ကမ့ၢ်ဝဲဒၣ်လၢ ဂီၤအဆၢကတီၢ်, ပဝဲတနီၤဒုန့ၣ်လၢ မုၢ်ဆါ ဒီးမုၢ်ထူၣ်မုၢ်ဃ့ၢ်အဆၢကတီၢ်လံ, ပဝဲတနီၤဟါခီ ဒီးတနီၤဒၣ်လဲာ်လၢ မုၢ်နၤတၢ်ခံးအဆၢကတီၢ်လံ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ကစၢ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီန့ၣ်တက့ၢ်. တနံၤညါအံၤ လၢတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ ဒီးတၢ်ဆိကမိၣ်ကူၣ်ထီၣ်ဖးလီၤ လၢတၢ်တမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ် လၢမၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိၣ်ဒိၣ်အါအါ ပှဲၤဒီးသးတၢ်ဃူတၢ်ဖိး တၢ်သူၣ်ခုသးခုလၢပှဲၤ လၢခီဖျိလၢကစၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ယကဖးဒီးကစၢ်အကလုၢ်ကထါ တၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပကလဲၤဆူတၢ်ထုကဖၣ်အိၣ်ထီၣ်န့ၣ်လီၤ. မဟါဒီးမဆါအံၤ ဒီးအစိၤစိၤဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. သုတဒုးဆိၣ်ဂ့ၤဝီၤသုသးလၢတၢ်သိၣ်တၢ်သီ လီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤ လၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ် လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးဘၣ်န့ၣ်ဘၣ်. ပဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤ လၢနအဲၣ်ပှၤ, နအိၣ်ဒီးပှၤ, ဒီးနဆှၢပှၤ လၢသးသမူအတၢ်လဲၤသ့ၣ်တဖၣ်အပူၤအဃိန့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤ ပစံးဘျုးကစၢ်ယွၤ လၢပန့ၢ်ဘၣ်တၢ်ဆၢဒီးတၢ်အခွဲးလၢကစၢ်ဟ့ၣ်န့ၢ်သါပှၤ လၢပပာ်ဖှိၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤ စးထီၣ်ဘၣ်မုၢ်တနံၤအံၤဒီးကစၢ်သးဘိယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤညါအံၤ တၢ်လၢတၢ်ပှဲၤအဒိၣ်ကတၢၢ်ဒုးမ့ၢ်ဒၣ် ပှၤလၢအလဲၤတၢ်ဒီးကစၢ်ယွၤ, ပှၤလၢအစးထီၣ်ဒီးအတၢ်အိၣ်မူဒီးကစၢ်ယွၤ. အဃိဒီးကစၢ်သးဘိယွၤ တနံၤညါအံၤ ပသးခု ဒီးစံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. ကတိၤတၢ်ဒီးပှၤ ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တထံၣ်လၢ်လၢ် တဘီလၢ်လၢ် တဖျၢၣ်လၢ်လၢ် ကမ့ၢ်ဒၣ်ဝဲတၢ်အိၣ်မူအခီၣ်တဃၣ် လၢပကလဲၤတၢ်ဆူညါအဂီၢ် မၤစၢၤပှၤတက့ၢ်. ဆိၣ်ဂ့ၤက့ၤ ကစၢ်အဖိခွါ လၢက့ၤခီယဲၢ်နီၣ်အိၣ်သကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး တၢ်ထုကဖၣ်တကွံာ်ကညး လၢကသီၣ်ထီၣ် ဒီးတၢ်လၢကသီၣ်ထီၣ်တမံၤလၢ်လၢ်, တၢ်စံးထီၣ်ပတြၢၤလၢကသီၣ်ထီၣ်, ဃုာ်ဒီးတနံၤညါအံၤ တၢ်လၢကနၢ်ဟူဘၣ် တၢ်လၢကသီၣ်ထီၣ်တခါလၢ်လၢ် တမံၤလၢ်လၢ် တထံၣ်လၢ်တဘီလၢ်လၢ်, ကမ့ၢ်ဒၣ်ဝဲတၢ်လၢဘၣ်ကစၢ်အသး လၢဟဲစိာ်န့ၢ်က့ၤပှၤကိးဂၤဒဲး လၢတၢ်သူၣ်ခုသးခု တၢ်သူၣ်မံသးမုာ် တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ နီၢ်ခိလၢသူၣ်လၢသး က့ၤမံခ့ကဆှၢလၢကန့ၢ်ကသ့ မၤစၢၤတက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ စးထီၣ်လၢခီၣ်ထံးတုၤလၢအဝဲတစုန့ၣ်ဒီး ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဒိးအါလီၤ စဲးဖီကဟၣ်တၢ်ဖီလာ် line connection မ့ၢ်ခဲလၢာ်ဆူကစၢ်အစုပူၤ, မ့တမ့ၢ်လၢကစၢ်မၤမနုၤမးတသ့ဘၣ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်ကိးဒံနီၢ်ဂၤဒဲး လၢမၤသကိးတၢ် လၢတဂၤလၢအလီၢ်ကျဲသနၢ်ဝဲစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ယွၤအပှၤဂီၢ်မုၢ်ကိးဂၤဒဲး, တနံၤညါအံၤ သုးဘူးသးဆူကစၢ်အခီၣ်ထံးမး ပဒိးအါလီၤဆူကစၢ်အစုပူၤလီၤ. တနံၤညါအံၤ ကစၢ်သးဘိယွၤဧၢ, နကအိၣ်ဒီးပှၤ ဆိၣ်ဂ့ၤဆှၢပှၤ, ဒီးပၢဒီးပၢၤဘၣ်ပှၤ, ဒ်တၢ်ဘၣ်ကစၢ်အသးအသိး, ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့ စံးဘျုးကစၢ် အးလီၤတၢ်ခဲလၢာ်ဆူကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤသုကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. တနံၤညါပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ 392 န့ၣ်လီၤ. ထါအသီနီၣ်ဂံၢ် 392, တနံၤညါအံၤ ထါအခိၣ်တီလၢအစံးဘၣ်ပှၤ, ယွၤကကွၢ်ထွဲနခံ, God will take care of you, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ် ပၢ်သ့ၣ်တဖၣ်မ့ၢ်ဂ့ၤ, ဒီးပမိၢ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဟဲဒီးတီခိၣ်ရိၣ်မဲသကိး လၢတၢ်ဆှၢယွၤအပှၤဂီၢ်မုၢ် ခီဖျိလၢထါသးဝံၣ်အံၤန့ၣ်လီၤ. 392, ယွၤကကွၢ်ထွဲနခံ. တၢ်ဘျုးဒိၣ်မးလီၤ. စံးဘျုးဘၣ် ပပုၢ်ဒ့မုၣ် ဟဲပြ့မူလၢအဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပၢ်သ့ၣ်တဖၣ်မ့ၢ်ဂ့ၤ, ဒီးသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကိးဂၤဒဲးလၢတီခိၣ်ရိၣ်မဲ ဆှၢပှၤလၢတၢ်သးအုးဃုာ်ဒီး ယွၤအပှၤဂီၢ်မုၢ်ကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပှၤလၢ က့ၤခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီဒ်န့ၣ်မ့ၢ်ဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဃိဒီး တနံၤညါအံၤ လၢတၢ်ဟံးန့ၢ် မၤလိ ယွၤကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်ဒီး ပ့ၤလီၤက့ၤတၢ်ဆၢကတီၢ် လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ပကစၢ်ခရံာ်သးဘိ, တဂီၤညါအံၤ ပမ့ၢ်မၢအဟ့ၣ်ပှၤကစၢ်ယွၤကလုၢ်ကထါ တၢ်အဆိကတၢၢ်လၢကကတိၤတၢ်ဒီးပဝဲကစၢ်ဖိမုၣ်ဖိခွါ ယနာ်သပှၢ်ကတၢၢ်ကစံးပှၤ မ်တၢ်ဃူတၢ်ဖိး အိၣ်ဒီးသုတက့ၢ်. ပထံၣ်ဖဲအဝဲအိၣ်ဒီးအဖိအလံၤ အပျဲၢ်အဘီၣ်တဘျီဂ့ၤတဘျီဂ့ၤန့ၣ် မ့ၢ်တၢ်လၢအဝဲဒၣ်စူးကါဝဲအဃိန့ၣ် တနံၤညါအံၤ လၢပတၢ်အိၣ်လၢကစၢ်ယွၤအဂၢၢ်ပူၤန့ၣ် တနံၤညါအံၤ ပကစၢ်ကလုၢ်ကထါ လၢအၢၣ်လီၤတၢ်ဒီးပှၤတနံၤညါအံၤလၢပကဟံးန့ၢ်ဒီး ပကမၤလိသကိးန့ၢ်လံာ်စီဆှံဖိထဲတဒ့လီၤ. ထါစံးထီၣ်ပတြၢၤ 55 အဆၢဖိ 17, ထါစံးထီၣ်ပတြၢၤ 55 အဆၢဖိ 17, မုၢ်ဟါ, ဒီးမုၢ်ဂီၤ, ဒီးမုၢ်ထူၣ်န့ၣ် ယကဆိကမိၣ်တၢ်, ဒီးဘါထုကဖၣ်တၢ်, ဒီးကနၢ်ဟူယကလုၢ်လီၤ. မ့ၢ်ဝဲဒၣ် ထါစံးထီၣ်ပတြၢၤ 55 လၢတနံၤညါအံၤ နဲၣ်ဖျါပဝဲသ့ၣ်တဖၣ်လၢ မုၢ်ဟါ, ဒီးမုၢ်ဂီၤ, ဒီးမုၢ်ထူၣ်န့ၣ် ယကဆိကမိၣ်တၢ်, ဒီးဘါထုကဖၣ်တၢ်, ဒီးကနၢ်ဟူယကလုၢ်လီၤ. တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကမၤလိသကိး တၢ်ဂ့ၢ်ဖိသၢမံၤ လၢအခိၣ်တီမ့ၢ်ဝဲဒၣ် လုၢ်လၢ်ဂ့ၤသၢမံၤ လၢပဂ့ၤလဲၤဒီးယွၤကိးနံၣ်, လုၢ်လၢ်ဂ့ၤသၢမံၤ လၢပဂ့ၤလဲၤဒီးယွၤကိးနံၣ်. တနံၤညါအံၤ ပဝဲသ့ၣ်တဖၣ် ပတလဲၤဘူးနီတဂၤဒံးဘၣ်, ဒီးမတၤမးလၢတသ့ၣ်ညါဆိ တၢ်နီတဂၤနီတဘျီဘၣ်. ဘၣ်ဆၣ်တနံၤအံၤပအိၣ်ဒီးကစၢ်ယွၤအကလုၢ်ကထါ လၢနဲၣ်ပှၤကျဲလီၤတံၢ်လီၤဆဲး လၢပကြၢးလဲၤ ဒီးလုၢ်လၢ်လၢအဂ့ၤ မ့ၢ်ဝဲဒၣ် တနံၤညါအံၤ တၢ်ဂ့ၢ်တၢတခါ စံးဘျုးယွၤ ဟ့ၣ်အီၤတၢ်ဆၢကတီၢ်အဆိကတၢၢ်. တၢ်တခါအံၤဒ် ပမ့ၢ်တဲအိၣ်ဒၣ် Sunday School အတၢ်ကစီၣ်လီၤ. ပှၤကိးဂၤဒဲးမၤတ့ၢ်, ပှၤကိးဂၤဒဲးမၤဝဲ, ဒီးပှၤကိးဂၤဒဲးကဘၣ်မၤန့ၣ်လီၤ. တနံၤညါအံၤ ဘၣ်မနုၤအဃိ ပဟဲအိၣ်လၢကစၢ်ယွၤအဂၢၢ်ပူၤလဲၣ်. ပညါလၢဟဲဘါယွၤအဆိကတၢၢ်, ဟဲခီလၢဂ့ၢ်ကီမုၢ်ဂီၤဒဲး, အဝဲဒၣ်တဲဒၣ် နသုတအိးထီၣ်ဆိတြဲၤ, အိးထီၣ်တဖျ့ဘၣ်. ဘၣ်မနုၤလဲၣ် ပအိးထီၣ်ဆိဘူးတြဲၤ. ပထံၣ်ဘၣ်လၢမတၤဟဲလဲၣ်, တချုးလၢပှၤဘါယွၤဟဲ, ပှၤလၢဟုၣ်တၢ်ဘျၣ်တၢ်တဟဲလၢအဆိ, အဃိလီၢ်ခံဘျီန့ၣ် ပဝဲသ့ၣ်တဖၣ် ပတဲစံးမ့ၢ်န့ၣ် အလိၣ်မးဖဲပအိးထီၣ်တြဲၤ. အဃိန့ၣ် တၢ်တခါအံၤမ့ၢ်တၢ်တခါလၢ ပဝဲသ့ၣ်တဖၣ်ဘၣ်မနုၤအဃိ ဆၢကတီၢ်ဒ်အံၤလဲၣ်. ဆၢကတီၢ်ဒ်အံၤ ပဝဲသ့ၣ်တဖၣ် ပဘၣ်ဟ့ၣ်ဆိကစၢ်ယွၤလဲၣ်န့ၣ် ကစၢ်ခရံာ် လၢစီၤပီလူးစံးဝဲဒၣ် ကွၢ်လိယၤ, ဒ်ယကွၢ်လိခရံာ်န့ၣ် လံာ်စီဆှံတဲဒၣ် လၢဂီၤဂီၤအဆၢကတီၢ်န့ၣ် လၢတၢ်ဘှံးအဆၢကတီၢ် လၢပှၤတပၢၢ်လီၤဒံးဘၣ်အဆၢကတီၢ်န့ၣ် အဝဲဒၣ်မ့ၢ်ကစၢ်လၢအဝဲဒၣ်လဲၤထီၣ်လၢကစၢၢ်ဒီခိၣ် ဒီးအဝဲဒၣ်ရ့လိာ်အသးဒီးယွၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတဘီလၢအမ့ၢ်ဒၣ်စံးဘျုးယွၤ, ဟ့ၣ်အီၤလၢတၢ်ဆၢကတီၢ်အဆိကတၢၢ်န့ၣ် လံာ်စီဆှံ ထါစံးထီၣ်ပတြၢၤ 5 အဆၢဖိ 3 န့ၣ် ပထံၣ်ဘၣ်ဝဲဒၣ်လၢစီၤဒၤဝံး အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤဒ်လဲၣ်. နကနၢ်ဟူယကလုၢ်လၢမုၢ်ဂီၤ. လံာ်စီဆှံကွဲးဒၣ်ဒ်တကမၣ်, တမ့ၢ်နကနၢ်ဟူယသးသီၣ်, တဲဝဲဒၣ်လဲၣ်, နကနၢ်ဟူယကလုၢ်လၢမုၢ်ဂီၤ, ယွၤဧၢ, မ့ၢ်ယကလုၢ်တခါကစၢ် အဝဲဒုးကဖးကဖီလီၤဖီလီၤနီၤ, ယွၤဧၢ, လၢမုၢ်ဂီၤန့ၣ် ယကကတဲာ်ကတီၤတၢ်လၢနဂီၢ်, ဒီးကကွၢ်ထီၣ်တၢ်လီၤ. လံာ်စီဆှံအိၣ်ဝဲဒၣ်ဒ်န့ၣ်. အဃိတနံၤအံၤပှၤလၢအအိၣ်မူလီၤပလိာ်ဒီးလံာ်စီဆှံန့ၣ် မ့ၢ်ကျဲတၢ်ဆိၣ်ဂ့ၤန့ၣ်လီၤ. ပစံးဒံးအခါ, ပဖံဖုသ့ၣ်နီၣ်ထီၣ်လၢဂီၤဂီၤန့ၣ်, ပခိၣ်ပနၢ် လီၤဆီပမိၢ်ပပၢ်သ့ၣ်တဖၣ်သိၣ်လိပှၤ သုတချုးမၤတၢ်နီတမံၤန့ၣ် သုဂဲၤဆၢထၢၣ်လၢလီၢ်မံခိၣ်န့ၣ်, မ့ၢ် Good morning God, Good morning Jesus, Good morning Holy Spirit, ပဝဲနာ်က့ ဖဲန့ၣ်အခါဒ်ပတနၢ်ပၢၢ်ဒံးကီးဘၣ်, နာ်က့ဒီးပရူးရူးဒီး လၢခံပနၢ်ပၢၢ်မ့ၢ်စဲဃဲၤန့ၣ်လီၤ. ပဝဲသ့ၣ်တဖၣ်တဂၤတဂၤပထံၣ်လီၤပသး, ပမၤ good morning, တချုးလၢပမၤ good morning န့ၣ် မုၢ်ဂၢ်ပတုၤ ပပုၢ်ဒ့ခွါသရၣ်ဟ့ၣ်သါ, အဝဲဒၣ် နှုတ်ဆက်ဝဲဒၣ်ကစၢ်ခရံာ်, အဂ့ၢ်ဒ်လဲၣ် တၢ်လၢပှၤနှုတ်ဆက်ထီၣ်သးန့ၣ်မ့ၢ်ဒၣ် ပှၤအမူသ့ၣ်တဖၣ်လီၤ. ပှၤလၢအသံလဲၤမၤ good morning တမၤဆၢလၢၤနၤ, အဃိန့ၣ် မ့ၢ်တၢ်တခါ လၢတနံၤညါအံၤ ပဝဲသ့ၣ်တဖၣ် တၢ်ပစံးဒံးခါအမိၢ်တဲပၠးပှၤတၢ်တဲအိၣ်, တဲဝဲဒၣ်န့ၣ် ကစၢ်ယွၤန့ၣ် အဝဲဒၣ်ပာ်လီၤန့ၢ်ပှၤကလူးသ့ၣ်တဖၣ်တဂၤတဂၤ ဒီးတဲဝဲဒၣ် ဟါခီလီၤန့ၣ် ကစၢ်ယွၤန့ၣ် တဲဝဲဒၣ် မၢအကလူးသ့ၣ်တဖၣ်လဲၤစိာ်ဝဲဒၣ်ဆဲ, ဝဲပစံးတခါသိး ပမ့ၢ်ယၤဆဲ ယဲယဆိကမိၣ်ယဆဲန့ၣ်ကမ့ၢ်အလါလါဖိဧါ, အလါလါဖိစိာ် ဟဲစိာ်, တဲဝဲဒၣ်မၢဟးလူၤစုာ်ဝဲဒၣ် ဟံၣ်ဖိဃီဖိသ့ၣ်တဖၣ် အတၢ်ဘါထုကဖၣ်အဂ့ၢ်သ့ၣ်တဖၣ် ကလူးတဂၤ ခီပညီန့ၣ် ယဲယဘါထုကဖၣ်န့ၣ် ကလူးကွဲးနီၣ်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  ဒီးပှၤတဂၤတဂၤအကလူးန့ၣ် အဝဲသ့ၣ်တဖၣ်အက့ၤစိာ်ထီၣ်ဝဲဒၣ်အဆဲသ့ၣ်တဖၣ် တဲတၢ်ထုကဖၣ်ဟါခီန့ၣ် ပှဲၤ ပှဲၤလၢတၢ်မနုၤလဲၣ်, တၢ်သးလီသ့ၣ်တဖၣ်, ပှဲၤဒီးတၢ်ဃ့သ့ၣ်တဖၣ်လီၤ. တဲဒၣ်ကစၢ်ယွၤဟံးနီၣ်ဃာ်အဆဲဒီးမၤနီၣ်ဃာ်တၢ် လီၢ်ခံန့ၣ် အဆဲတဖျၢၣ်ဒံး ဂီၤခီန့ၣ်တဲကဲကလူးသ့ၣ်လဲၤကဒီး, ပှၤလၢတနၤညါအံၤသုအံးထွဲကွၢ်ထွဲအီၤသ့ၣ်တဖၣ်န့ၣ် လဲၤစိာ်ကဒီးဆဲဂီၤခီန့ၣ် အဝဲသ့ၣ်တဖၣ်စံးဘျုးယွၤပှၤလဲၣ်. ကလူးသ့ၣ်တဖၣ်ဟဲက့ၤစိာ်အဆဲတဲဒၣ်အခံမးတဘၢ, ဘၣ်မနုၤလဲၣ်ဟဲစိာ်တဲဒၣ် ဂီၤခီန့ၣ်ပှၤကပၢၢ်လီၤစံးဘျုးယွၤန့ၣ်စှၤ. အဃိန့ၣ် မ့ၢ်တၢ်တခါလၢ တၢ်ယိယိဖိလီၤ. ဘၣ်ဆၣ်တဘျီဘျီမ့ၢ်ဒ်န့ၣ် ပသံသရၣ်ဒိၣ် Dixon အဝဲဒၣ်တဲဝဲဒၣ် တဘျီန့ၣ် သးချုးခံနီၢ်သး, အခီပညီန့ၣ်မ့ၢ်ဒၣ် ကဒါကယဲၢ်ကဘျၣ်ကယဲၢ်, ပှၤကလဲၤဘါယွၤလၢဒိဒိၣ်, ဒီးပှၤအဂၤပၢၢ်လီၤဆိဒီးဖးလံာ်စီဆှံချုး သးပၢၢ်လီၤနးကး သးဘၣ်အံၤတၢ်ကစီၣ်, သး 7 နၣ်ရံၣ်ဘၣ်လဲၤတုၤန့ၣ် 6 နၣ်ရံၣ်ဘၣ်လဲၤဒိးတစဲးဘ့ၣ်, ပှၤဟဲကိး 6 နၣ်ရံၣ်တချုးဒိဆံးမနုၤ ပှၤဟဲကိး, ဘျီသးပျၢ်သးမ့ၢ်ကမၤကဒါဒီးသးဂဲၤဆၢထၢၣ်ဃ့ ဘါယွၤတချုး, ဖဲဘျီလဲၤတုၤလၢ ပှၤဘၣ်ခိးဝဲဒၣ်ဖဲန့ၣ်, ဆ့ကၠံအကွ့ၢ်ဖိဖဲန့ၣ်န့ၣ်, တဲဝဲဒၣ်အပၢ်ဒီးလဲၤဆှီဆှီဆူၣ်ဆူၣ်သရၣ်ဒိၣ်အဟံၣ်ဒီးလဲၤဆှီဆှီတုၤလၢသးမၤနွါတဂီၤဟဲတဲပတုၤနၤသးစၢ်ဖံသးလီၤတဲာ်တုၤလၢခီဘိဖလး, အဘျီသးဆိကမိၣ်လၢသးသးပူၤတမ့ၢ်ဘၣ်အံၤ ဒီးအန့ၣ်ခံဂၤလဲၤပူၤဒီးယဲဘၣ်မနုၤအဃိ, ယလဲၤတပူၤလဲၣ် သးသ့ၣ်နီၣ်အီၤမးတနံၤညါယတအးလီၤဘၣ်ယသးလၢကစၢ်ယွၤအစုပူၤဒ်န့ၣ်, အဃိတနံၤညါအံၤမတၤမးတလဲၤပူၤ ဘၣ်ဆၣ်တနံၤညါအံၤအရ့ဒိၣ်, တၢ်လၢပတလဲၤပူၤန့ၣ်, phone ဝဲပမၤပှဲၤအါပှၤတနီၤနီၤ, ယကမၢကမၣ်ဖးဒီးသးစၢ်သ့ၣ်တဖၣ်, ဂီၤခီဒီးအဝဲသ့ၣ်အ phone ပျၢ်န့ၣ်ဆိဃာ်ဝဲဒၣ်လၢမ့ၣ်အူဆံလီၤ, ကွၢ်လၢမ့ၣ်အူကဟဲလီၤ တဘျီဘျီထိဆိဃာ်ဝဲဒၣ်, အန့ၣ်တကးဒံးဘၣ်စီၤဃာ်ဒံး power bank, အဃိန့ၣ် တနံၤညါအံၤ phone ဝဲန့ၣ် ပမၤပှဲၤ ဖဲဖဲဝဲပမၤပှဲၤ, တနံၤညါအံၤလၢနီၢ်သးအဂီၢ် ပမ့ၢ်တနၢ်ဟူကစၢ်ယွၤအကလုၢ်ကထါနီတထံၣ် န့ၣ်နလဲၤအီၤဒ်လဲၣ်, နခါခးမါခးမါလဲၤတၢ်, တမ့ၢ်ကသ့ဘၣ်. အဃိန့ၣ် ထါစံးထီၣ်ပတြၢၤ 5 ဆၢဖိ 3 ဒီး, ကစၢ်ယွၤဂီၤဂီၤန့ၣ် နကနၢ်ဟူယကလုၢ်လီၤ. အဃိန့ၣ် ပဝဲသ့ၣ်တဖၣ်တဂီၤညါပာ်သ့ၣ်တဖၣ်လီၤလီၤကွံမး, သးဝံၣ်တၢ် ယၤတမၤသးထီၣ်လၢစံာ်ဖီခိၣ်တသရီလၢအဃိ, စီၤဒၤမလဲၣ် ကစၢ်ယွၤနၢ်ဟူဝဲဒၣ်ပၢ်သ့ၣ်တဖၣ် ဒီးတနံၤညါအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အကလုၢ် ဒီးမုၢ်က 55 န့ၣ်တဲလဲၣ် မုၢ်ထူ, မုၢ်ဂီၤ, မုၢ်ဟါ, နကနၢ်ဟူယကလုၢ်န့ၣ်လီၤ. ဒီးတၢ်လၢယဘၣ်သူၣ်ဘၣ်သးဒီးယစ့ၣ်ဝ့ၢ်စါကတၢၢ်, ဒီးပဝဲသ့ၣ်တဖၣ်စ့ၢ်ကီး ယနာ်လၢပစ့ၣ်ကဝ့ၢ်စါလီၤ. ပသးကစၢၢ်ဆၢဝဲဒၣ်န့ၣ်လီၤ. တၢ်စံးထီၣ်ပတြၢၤ 119 အဆၢဖိ 164 န့ၣ် တဲဝဲဒၣ်ဒ်လဲၣ်. ဖံလံာ်စီဆှံသိၣ်လိပှၤ, တနံၤတနံၤ နွံစု ယစံးထီၣ်ပတြၢၤနၤ, တမ့ၢ်ယကစံးထီၣ်ပတြၢၤဘၣ်နီၤ. ယစံးထီၣ်ပတြၢၤနၤလၢနတၢ်တီတၢ်လိၤအတၢ်စံၣ်ညီၣ်တဖၣ်အဃိလီၤ. မနၤကယဆ့ၣ်နီၤဒွး, စီၤဒၤဝံးန့ၣ် အဝဲကွဲးဝဲဒၣ်ထါတခါအံၤ ကွဲးဝဲဘူး, ပဝဲပဖးထီၣ်မး မၤသးပဖးတမိၢ်ဘူးကဲၣ်ဆိးပသးဘၣ်. ဘၣ်မနုၤလဲၣ် တနံၤနွံစု နကစံးထီၣ်ပတြၢၤ, နစံးထီၣ်ပတြၢၤယွၤန့ၣ် ယက့ၤဃုကွၢ်, ဒီးတၢ်လၢယထံၣ်က့ၤအဆၢန့ၣ် အဝဲ 3 နၣ်ရံၣ်တဘျီ အဝဲစံးထီၣ်ပတြၢၤကစၢ်ယွၤလီၤ. တမ့ၢ်ထဲမုၢ်ဆါခီဘၣ်, တုၤလၢဖးဖီမုၢ်န့ၣ်လီၤ. အဃိန့ၣ် အဝဲဒွးဝဲဒၣ်ဒ်လဲၣ်. အဃိပတၢ်က့ၤကဲမးတနီၤ တၢ လၢအမ့ၢ် 1 နၣ်ရံၣ် လၢအဝဲအဂီၢ်, ဝဲပတၢ်ဒုးဂီၤခီ 6 နၣ်ရံၣ်န့ၣ် အဝဲစံးထီၣ်ပတြၢၤတၢ်မနုၤလဲၣ်န့ၣ်, တၢန့ၣ် အဝဲဒၣ် ဖဲဂီၤခီ 6 နၣ်ရံၣ်န့ၣ် အဝဲဒၣ်ဂဲၤဆၢထၢၣ် သးဝံၣ်တၢ် ဘၣ်ဃးဒီးခရံာ်အတၢ်ဂဲၤဆၢထၢၣ် သမူထီၣ်က့ၤ ကစၢ်ခရံာ်ဂဲၤဆၢထၢၣ်လၢဂီၤဂီၤန့ၣ်, စီၤဒၤဝံးအဝဲဒၣ်စံးထီၣ်ပတြၢၤတၢ်သးဝံၣ်ဒ်သိး မၤနၢၤတၢ်သံ တၢ်ဂဲၤဆၢထၢၣ် ဃုာ်ဒီးပကစၢ်ခရံာ် လၢတၢ်မၤနၢၤတၢ်သံလီၤ. ခီပညီအခံ don't pray အဆၢကတီၢ်န့ၣ် ပကဘၣ်သးဝံၣ်တၢ်သးဝံၣ် လၢတၢ်ဂဲၤဆၢထၢၣ်သမူထီၣ်က့ၤ ဃုာ်ဒီးပကစၢ်လီၤ. 3 နၣ်ရံၣ်, ဝဲပအိၣ် 9 နၣ်ရံၣ်ဆၢကတီၢ်န့ၣ် အဝဲသးဝံၣ်ဝဲဒၣ်ဘူး 50 လၢယွၤအသးစီဆှံ ဟဲလီၤလၢပှၤဂီၢ်မုၢ်သ့ၣ်တဖၣ်အလိၤလီၤ. အဝဲအတၢ်အိၣ်ဒီး အတၢ်သ့ၣ်ဆၢဖးကတီၢ်လီၤတံၢ်လီၤဆဲး, ဘူး 59 နၣ်ရံၣ်အဆၢကတီၢ်လၢပဆၢကတီၢ်န့ၣ် ယွၤအခ့အပှၤသ့ၣ်တဖၣ် ယွၤအသးစီဆှံဟဲလီၤ. ကစီၤဒၤဝံးဝဲဒၣ်စံးထီၣ်ပတြၢၤတၢ်သးဝံၣ်ဘၣ်ဃးဒီးယွၤအသးစီဆှံဟဲလီၤ လၢဘူး 50 ဒီးမၤတၢ်စိတၢ်ကမီၤ စီၤဒၤဝံးသးဝံၣ်တၢ်သးဝံၣ်ဒ်န့ၣ်န့ၣ်လီၤ. လၢ 6 နၣ်ရံၣ်အဆၢကတီၢ်လၢအဝဲအဂီၢ် ဝဲပတၢ်မုၢ်ဆါခီ 12 နၣ်ရံၣ်န့ၣ် အဝဲသးဝံၣ်ဝဲဒၣ်တၢ်သးဝံၣ်လၢမ့ၢ်ဒၣ်တၢ်ပျၢ်ထီခရံာ်လၢထူၣ်စုညါ ဒီးအိၣ်ဒံးလၢထူၣ်စုညါအလီၢ်. ခီပညီန့ၣ်မ့ၢ်ဝဲဒၣ်တၢ်သးဝံၣ်လၢမနုၤလဲၣ် လၢပဂီၢ်ကစၢ်ခရံာ် အခီပညီန့ၣ် ပဝဲသ့ၣ်တဖၣ်ပဂီၢ်ခရံာ်အဝဲဒၣ်တူၢ်တၢ် ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ, အဝဲဆိၣ်ဒ်တမ့ၢ်ခရံာ်ဆၢကတီၢ်ဒံးဘၣ်ဆၣ်, ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ လၢအမ့ၢ်ကစၢ်တဂၤလၢ တူၢ်တၢ် ဒီးပှ့ၤက့ၤပှၤ လၢသ့ၣ်ဖျၢၣ်ထူၣ်စုညါအလိၤ အခဲအံၤဒ်ဒၣ်လဲာ် အိၣ်ဒံးဒၣ်လၢထူၣ်လိၤ, ခီပညီ 12 နၣ်ရံၣ်ဆၢကတီၢ်န့ၣ် လၢပဂီၢ် လၢပဂီၢ်အဝဲတူၢ်တၢ်လီၤ. လၢအဝဲအဂီၢ် 9 နၣ်ရံၣ် ဝဲပဂီၢ်ဟါခီ 3 နၣ်ရံၣ် အဝဲသးဝံၣ်ဝဲတၢ်မနုၤတၢ်သးဝံၣ်လဲၣ်န့ၣ်မ့ၢ်ဒၣ် ခရံာ်အသးသမူလၢအလုၢ်ထီၣ်အသးဒီးအသးဟးထီၣ်ကွံာ်လၢအဲၣ်ပှၤအဃိန့ၣ်လီၤ. အအံၤမ့ၢ်ဝဲဒၣ်တၢ်ဆၢကတီၢ် လၢပဝဲသ့ၣ်တဖၣ် စီၤဒၤဝံးမၤဝဲဒၣ်တနံၤနွံစုနွံစု, ဟါမနၤကီ 11 နၣ်ရံၣ်, ဝဲ 11 နၣ်ရံၣ် ပတသးဝံၣ်လၢၤဒၣ်, ဘၣ်ဆၣ်ဖဲလီၤကမၢကမၣ် 11 နၣ်ရံၣ်ဒီး 12 နၣ်ရံၣ် အဝဲမၤဝဲဒၣ် 11 နၣ်ရံၣ် ဟါပဝဲပအိၣ်ဟါခီ 6 နၣ်ရံၣ်န့ၣ် ပှၤလဲၤစိာ်လီၤကွံာ်ကစၢ်ခရံာ်အစိာ်လၢထူၣ်စုညါအလိၤ, ဒီးပှၤလဲၤစိာ်အီၤလၢအခီပညီန့ၣ် တၢ်သွၣ်ခိၣ်, ဆၢကတီၢ်ပှၤစိာ်ကွံာ်အစိာ် သံလံ, အဃိန့ၣ် ပှၤစိာ်လီၤကွံာ်အစိာ်, ဒီးမ့ၢ်တၢ်တခါလၢအရ့ဒိၣ်အဂ့ၤဒ်လဲၣ်, ပထံၣ်ဘၣ်ဝဲဒၣ် ပှၤလၢအသံလၢသ့ၣ်ဖျၢၣ်ထူၣ်စုညါအလိၤန့ၣ် မ့ၢ်ဒၣ်တၢ်သူၣ်သပှီၤ, တဲဝဲဒၣ်ဖိသၣ်သ့ၣ်တဖၣ် မ့ၢ်လဲၤဖၠးဘၣ်ဒၣ်ကီၤလၤကီၤသးန့ၣ် အမိၢ်သ့ၣ်တဖၣ်ကးကးဝဲ ဖိခွါတၢ်ခါအံၤကွၢ်တဂ့ၤနီၤ, အအံၤပှၤလၢအသံသအုၣ်သပှီၤသ့ၣ်တဖၣ် လၢလီၤမဲာ်ဆှးသ့ၣ်တဖၣ် ဘၣ်ဆၣ်ကစၢ်ခရံာ် ပှၤစိာ်လီၤကွံာ်အီၤလၢ သ့ၣ်ဖျၢၣ်ထူၣ်စုညါအလိၤ ဟါ 6 နၣ်ရံၣ်လၢပဆၢကတီၢ်န့ၣ် အဝဲသးဝံၣ်တၢ်သးဝံၣ်လၢပှၤစိာ်လီၤကွံာ် ခရံာ်အစိာ်လၢထူၣ်စုညါအလိၤလီၤ. 12 နၣ်ရံၣ်, ကစၢ်စီၤဒၤဝံးသးဝံၣ်တၢ်တုၤလၢ 12 နၣ်ရံၣ် ဝဲပဒီးဟါ 9 နၣ်ရံၣ်, အခီပညီကစၢ်ခရံာ်အိၣ်လၢတၢ်သွၣ်ခိၣ်အပူၤ အခီပညီန့ၣ်မ့ၢ်တၢ်သးဝံၣ်သ့ၣ်တဖၣ်လၢအဝဲဒၣ်သံ လၢပဝဲသ့ၣ်တဖၣ်ပဂီၢ်လံ. လၢဖးဖီမုၢ် အံၤခါဒ်တကွဲးနၣ်ရံၣ်လၢၤ ဘၣ်ဆၣ်ကမ့ၢ် 12 နၣ်ရံၣ်ဘျဲၣ် စီၤယနၢ်ပၢၢ်ဝဲဒၣ် ကမ့ၢ်ဝဲဒၣ် ဂီၤခီ 3 နၣ်ရံၣ်, တဲအကွဲးလၢဖးဖီမုၢ်စိၤ 1 နၣ်ရံၣ် 2 နၣ်ရံၣ် ဖးဖီမုၢ်ဆၢကတီၢ် ဝဲပတၢ် 12 နၣ်ရံၣ်န့ၣ် အဝဲဒၣ်သးဝံၣ်ဝဲဒၣ်တၢ်သးဝံၣ်လၢဘၣ်ဃးဒီးခရံာ် ကဟဲက့ၤခံစုတစုတၢ်အိၣ်ကတဲာ်ကတီၤသးဒ်မုၣ်ကနီၤဆံဆဲၣ်ဂၤလီၤ. အဃိမ့မ့ၢ် 3 နၣ်ရံၣ်တဘျီ, 3 နၣ်ရံၣ်တဘျီ, ပထံၣ်ဘၣ်စီၤဒၤဝံး အဝဲဒၣ်ဖုးသံနီၣ်တီၢ်လီၤ. မ့မ့ၢ်ပဝဲဒၣ် တဘၣ်တဲ 3 နၣ်ရံၣ်တဘျီတဂ့ၤ, ဒီး 3 သီတဘျီဒၣ် ပဝဲသ့ၣ်တဖၣ် တမ့ၢ်ကထီၣ်ဘးဘၣ်. အဃိန့ၣ် ပထံၣ်ဘၣ်ဝဲဒၣ် စီၤဒၤဝံး အဝဲဒၣ် တနံၤ 70, 73 နၣ်ရံၣ်တဘျီ, 3 နၣ်ရံၣ်တဘျီ, ဂဲၤဆၢထၢၣ် ဒီးစံးထီၣ်ပတြၢၤကစၢ်ယွၤလီၤ. ဒီးယဆိကမိၣ်မ့မ့ၢ်ဒ်သိးတၢ်အိၣ်ဖှိၣ်သရၣ်န့ၣ် နံစၢ်, မ့မ့ၢ်ဒ်သိးအစိၣ်ယီၢ်နံစၢ်, အက့စီၤပၤ အဃိန့ၣ် ပကွၢ်ဒၣ်လၢ 2 ၡမူၤအ့လးအပူၤစီၤဒၤဝံးန့ၣ် အဝဲဒၣ် ဖဲအဖိခွါစီၤအၤဘၡါလိၣ် ပှၤဟဲဒီး နပၢ်တပၢၢ်လီၤဒံး, တပၢၢ်လီၤဒံးဘၣ်. ဘၣ်သ့ၣ်သ့ၣ်ပှၤကဆိကမိၣ်လၢစီၤဒၤဝံးမံဘၣ်အသး, ဘၣ်ဆၣ်ဆၢကတီၢ်ဒ်န့ၣ်အဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢအဝဲဒၣ်စံးထီၣ်ပတြၢၤယွၤအဃိန့ၣ် အဝဲဒၣ်တပလီၢ်ထံးဝဲဒၣ် ပှၤလၢအဟဲသ့ၣ်တဖၣ်ဘၣ်န့ၣ် ပထံၣ်ဘၣ်ဝဲဒၣ်ဒ်န့ၣ် ဘၣ်မနုၤလဲၣ် ယဖးဘၣ်ဒၣ်သရၣ်ယီၤကံဆူ အဝဲဒၣ်ဖဲ မ့ၢ်ဘါထုကဖၣ်န့ၣ် တဲဝဲဒၣ် တဲဃာ်ဝဲဒၣ်အတၢ်ဖိသးပှၢ်သ့ၣ်တဖၣ် မတၤမတၤမံဆဲးယၤ phone တဘၣ်ဟဲကိးယၤတဂ့ၤ. တဘျီန့ၣ် အဝဲဒၣ်နုာ်လီၤလၢတၢ်ထုကဖၣ်အဒၢးန့ၣ် တဲဒၣ်ပှၤဆဲးလီၤ phone တဂၤ မ့ၢ်လၢခိရံယါသမတ ဒီးတၢ်ဖိသးပှၢ်န့ၣ်သ့ၣ်ညါဝဲအသရၣ်အဂ့ၢ်န့ၣ် ယသရၣ်မံနုာ်တၢ်ထုကဖၣ်န့ၣ် နလဲၤတဲအီၤတန့ၢ်ဘၣ် တဲဝဲဒၣ် ဆဲးက့ၤလၢသရၣ်မ့ၢ်ဟဲက့ၤထီၣ်လၢတၢ်ထုကဖၣ်အဒၢးမး ယသရၣ်ဖဲနုာ်လီၤကတိၤတၢ်ဒီးကစၢ်ယွၤန့ၣ် ပှၤလၢအရ့ဒိၣ်န့ၢ်ကစၢ်ယွၤ တအိၣ်နီတဂၤဘၣ်အဃိဒီး အဝဲဒၣ် ကိးက့ၤလၢ အဝဲနုာ်တၢ်ထုကဖၣ်မ့ၢ်ဝံၤန့ၣ်တက့ၢ်. အအံၤမ့ၢ်တၢ်တခါလၢဘၣ်မၤလိ ပဝဲသ့ၣ်တဖၣ်ကမ့ၢ်ဧါ. အဃိန့ၣ် ပအိၣ်ဒီးပမုၢ်ဂၤတဂၤ စူးကွံာ်သးလံ အဝဲဘါထုကဖၣ် ဒီးအဝဲဟံၣ်အတီကရိၣ်မဲ မ့ၢ်ဘါထုကဖၣ်န့ၣ် အကလုၢ်သီၣ်ဖးဒိၣ် မ့ၢ်သးထဲနၤဒီးဟံၣ်ဖိဃီဖိပိာ်အခံထဲနၤခဲလၢာ် မ့ၢ်သးစပျဲၣ်နီၣ် ဟံၣ်ဖိဃီဖိပိာ်အခံစပျဲၣ်နီၣ်ခဲလၢာ် ဘါဘါဘါယွၤတဘျီ ယနၢ်ဟူလီၤပှၤတဲလၢအဝဲတဲယၤဒ်တမ့ၢ် နာ်က့ယနၢ်ဟူပှၤတဲ ဘါဘါဘျီဘၣ်လၢပဲဘီသ့ၣ် ဟဲဖၠးဝဲဒၣ်လၢအဟံၣ်ကပၤ ဒီးအဖိကဘၣ်ထီၣ်ကၠိ ဘါဘါဘါကစၢ်ယွၤ ပဲဘီသ့ၣ် ခဏစး ဒီးမး ငါဘုရားရှိခိုးပြီးမှ ငါနေ့သွားဝယ် ငါသွားဝယ်မယ် ပဲဘီသ့ၣ် နာ်က့နၢ်ပၢၢ်အီၤခီ ဆၢထၢၣ်ခီလၢအဟံၣ်မဲာ်ညါ ဘါယွၤဝံၤမး အဝဲဒၣ်လဲၤပှ့ၤပဲဘီ ဆိုတော့ ဒ်န့ၣ်စ့ၢ်ကီး ပဝဲသ့ၣ်တဖၣ် မ့မ့ၢ်စီၤဒၤဝံးဒီးအဝဲဒၣ် သုးသီတဲာ်တီၤဝဲကၠၢ်ကၠၢ်နးနး အဃိန့ၣ် ပဖးဒီး တၢ်လံာ်စီဆှံယၤကိာ်အပူၤတဲဒၣ် ဒ်နတဲအသိး နဘၣ်မူန့ၣ် တဘျီဘျီ မဟါကတနံၤ ပဆိကမိၣ်သကိးတၢ်ဂ့ၢ်တခါအံၤနီၤ မ့မ့ၢ်တၢ်ဂ့ၢ်တခါအံၤဒီး ပဝဲသ့ၣ်တဖၣ် ညီပျၢ်လဲၣ် တၢ်ပမံတနၤတနၤ ပမံတရှ့ၣ်ဒိဒီး ပပၢၢ်လီၤခိၣ်သးဃံဆါ စီၤဒၤဝံးအခိၣ်သးဃံတဆါဧိၤ တၢ်စံးထီၣ်ပတြၢၤကစၢ်ယွၤ အဃိန့ၣ် မ့ၢ်တၢ်တခါလၢပထံၣ်ဘၣ် ဝံၤဒီးတၢ်လၢနွံဘျီနွံဘျီန့ၣ် ပထံၣ်တမ့ၢ်ထဲစီၤဒၤဝံး မၤဝဲတဂၤဘၣ် ဝံအ့လံယၤ ဖဲ 1 စီၤပၤ အဆၢဖးဒိၣ် 18 အဆၢဖိ 43 44 န့ၣ် တၢ်ယီၤဃ့ စီၤဝံအ့လံယၤ ဘါထုကဖၣ်တရဲၣ်ဃီနွံဘျီ တဲမ့ၢ်အပျဲၢ် လဲၤဃ့ကွၢ်နါကွၢ် တၢ်အၢၣ်ဖိဟဲထီၣ်ယၤ, နလဲၤဃ့ကွၢ်တၢ်အၢၣ်ဖိဟဲထီၣ်လံယၤ, နွံဘျီဘါထုကဖၣ်ဝဲဒၣ်န့ၣ်လီၤ. အဃိန့ၣ် တုၤပတဲဝဲဒၣ် တၢ်ထုကဖၣ်နွံဘျီနီၤ လုၢ်လၢ်နွံခါ လၢတၢ်ထုကဖၣ်အပူၤန့ၣ် တနံၤအံၤယပာ်သူၣ်ပာ်သးမး အါတက့ၢ်ဒ်ပှၤဘါထုကဖၣ်ဒ်လီၤ. ဘၣ်ဆၣ်ပှၤတနီၤနီၤဒ်ဘါထုကဖၣ် တမ့ၢ်ကလီၤပလိာ်ဒံး, တၢ်လၢတၢ်ထုကဖၣ်အက့ၢ်အဂီၤအိၣ်ဝဲဒၣ်နွံမံၤ လၢပဘါထုကဖၣ်, တၢ်ထုကဖၣ်လၢပဘါထုကဖၣ် တၢတခါဒ်မ့ၢ်ဒၣ် adoration, adore, မ့ၢ်ဒၣ်တၢ်မနုၤလဲၣ်န့ၣ် ဘူၣ်ထီၣ်ဘါထီၣ်ယွၤ, တၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိန့ၣ် တဒ်သိး ပအိၣ်လၢပှၤကညီမဲာ်ညါအဃိ တုၤပတဲပကဘါယွၤလီၤန့ၣ် ပှၤတနီၤချံးလီၤအခီၣ်, တဲအူစ့ယၤဒီး ဟဲဝဲဒၣ်လၢတီအူ တၢ်ဘူၣ်ဒီးဟံၣ်လီၤန့ၣ် အဝဲဟဲမၤဝဲဒၣ်တရားပွဲစးထီၣ်လၢ 9 နၣ်ရံၣ်, ယဲယဖးဖးလံာ်ဘျီန့ၣ် ယလဲၤဃ့ကနၣ်, တၢ်ကမၢကမၣ်တခါ ယဂဲၤဆၢထၢၣ်ကနၣ်တၢ်ဃာ်အံၤအံၤတကလုာ်နၤယၤ, တၢ်အဝဲစံၣ်တဲၤတဲလၢတၢ်အိၣ်လီၤလၢအလီၢ်ဒီးစံၣ်တဲၤ ဒ်မတၤမးတမံခ့, ဝဲခရံာ်ဖိသရၣ်စံၣ်တဲၤဒၣ် ပယူၢ်အီၣ်ထံဒီးမၤတလိဘၣ်မလဲၣ်, ပှၤမံခ့ဒံးအဝဲန့ၣ် ယကွၢ်တုၤ 11 နၣ်ရံၣ်ထံး ပှၤတၢ်န့ၣ်ချံးလီၤခီၣ်ဒီးဖိဃာ်လီၤအစုန့ၣ်, အံၤ ဝဲမ့မ့ၢ် adore တၢ်ယူးယီၣ်ပာ်ကဲကစၢ်ယွၤလၢတၢ်ဘူၣ်ထီၣ်ဘါထီၣ်ဒ်ဂၤ ပလူၤကလုာ်ဂၤတတုၤဘၣ်. ပှၤခရံာ်ဖိတနီၤ ဘါယွၤ တနီၤနီၤပလဲၤဒီးအိၣ်အီၤလီၤ. အဃိန့ၣ်တနံၤအံၤ adoration, adoration မ့ၢ်တၢ်တခါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ တမ့ၢ်ဒ်သိးတၢ်ရ့လိာ်သးဒီးပှၤအဂၤဘၣ်. ခံခါတခါမ့ၢ်ဒၣ် တၢ်ဘူၣ်ထီၣ်ဘါထီၣ်န့ၣ် confession လၢအမ့ၢ်ဒၣ်တၢ်မနုၤလဲၣ်, အၢၣ်လီၤပတၢ်မ့ၢ်တၢ်လၢပတလၢတပှဲၤဘၣ်, ဒီးမ့ၢ်တၢ်အဂ့ၤတအိၣ်ဒီးပှၤနီတခါဘၣ်, ကစၢ်ယွၤ အပဘၣ်ပလဲၤဝဲဒၣ်ဒ်အ form ဖိန့ၣ်လီၤ. သၢခါတခါဒ်မ့ၢ်ဒၣ် thanksgiving, စံးဘျုးက့ၤယွၤ, တနံၤအံၤမတၤ birthday, တနံၤအံၤမတၤချံးန့ၣ်, ဒီးကစၢ်ယွၤဆှၢပှၤ တၢ်ထုကဖၣ်အက့ၢ်အဂီၤသ့ၣ်တဖၣ်, လွံၢ်မံၤတမံၤန့ၣ်မ့ၢ်ဒၣ် supplication, အခီပညီန့ၣ်တၢ်မနုၤလဲၣ်, တၢ်ဃ့ကညးယွၤလၢကမၤစၢၤပှၤ, အခီပညီန့ၣ် ဘါထုကဖၣ်လၢယဂီၢ်နီၤ, ဆို ပဝဲသ့ၣ်တဖၣ် ပလဲၤဝဲဒၣ်ဒ်န့ၣ်, ဒီးယဲၢ်ခါတခါန့ၣ်မ့ၢ်ဒၣ် intercession လၢအမ့ၢ်ဒၣ် ဘါထုကဖၣ်လၢပှၤလၢအ, အခီပညီန့ၣ် ခၢၣ်စး, ပှၤတနီၤဘါထုကဖၣ်တကဲဘၣ်, ပှၤလၢအလိၣ်ဘၣ်သ့ၣ်တဖၣ်အဂီၢ်န့ၣ် ပဝဲသ့ၣ်တဖၣ် ပဘါန့ၢ်အီၤ ဒီးပတဲထီၣ်သကိးတၢ်ထုကဖၣ် အခဲဒ်သိးမတၤန့ၣ်အိၣ်တဆူ အခဲအံၤပသံသရၣ် ပဝဲၢ်ခါသရၣ်ဒိၣ်နံၤသဘျ့စိၤမၤက အဝဲဒၣ် ခီဖျိလၢအဝဲဒၣ်အပှ့ၤ ပူၤအတဲာ်ပာ်အဃိသတးန့ၣ် ကသူကလး အဝဲဒၣ်တမ့ၢ်ဘါထုကဖၣ်ကဲဝံၤ ပပုၢ်ဒ့မုၣ်မၤမၤအ့စၢ်နီၤတဲဒၣ် သးထံၣ်ဟးဝံၤ ဟဲသရၣ်ဒဲးမၤမလဲၣ် တၢ်သးဟဲကွဲးသးအုၣ်တဲာ်ပာ် အဃုထီၣ်သးဒီပုၢ်ဝဲၢ်ခံဂၤတဘၣ်သးဒီး သးထံၣ်အီၤဘျီန့ၣ် ဂၤအထံလိာ်ဒီးသးလဲၤဃ့ၢ်ပှ့ၤန့ၢ်အီၤ နီၢ်ဒ်န့ၣ်စ့ၢ် အဝဲဒၣ်ဘၣ်မလဲၣ် ဃုထီၣ်သးတဘၣ် အဃိန့ၣ်တနံၤအံၤပဝဲသ့ၣ်တဖၣ် မ့ၢ်တၢ်လၢအလိၣ် အဝဲလိၣ်တၢ်ထုကဖၣ် ဘါထုကဖၣ် လၢအကတၢၢ်တခါဒ် ဃုခါတခါန့ၣ်မ့ၢ်ဒၣ် agreement ဘါယွၤ ဘၣ်ဆၣ်တမ့ၢ်ဒ်ပတၢ်သးလီၤ မ့ၢ်ဒ်ကစၢ်ယွၤ အတၢ်ဘၣ်အသးအသိး ဃိပအးလီၤလၢကစၢ်ယွၤ ဒီးနွံခါတခါဒ်မ့ၢ်ဒၣ် contemplation လၢမ့ၢ်ဒၣ် တၢ် ပမ့ၢ်တဲလၢပယီၤကျိာ်န့ၣ်မ့ၢ်ဒၣ် အာရုံပြု တၢ်သးစၢၢ်ဆၢတပယူာ်ဃီ ပဝဲသ့ၣ်တဖၣ်ယလဲၤဘါယွၤလၢအမဲရကၤ တၢ် ပမၤဝဲဒၣ်တၢ်သူၣ်ဝံၣ်သးဆၢဝံၤလၢမနုၤခီ နၣ် 11 ခီ 11 နၣ်ရံၣ်ဘျီ ဟံးကစၢ်ရၤန့ၣ် တဲအံၤန့ၣ် သုသးဝံၣ်တၢ်ခါပျီၣ် ခီပစံးသးဘၣ်လဲၤတၢ်မၤလၢ 2 နၣ်ရံၣ် အဃိန့ၣ်ဟဲဘါယွၤ နစးလဲၤဘါယွၤလၢ 12 နၣ်ရံၣ် လဲၤဘါယွၤ 12 နၣ်ရံၣ်ဒီးအမဲရကၤ နမ့ၢ်လဲၤတုၤ 2 နွံလီၤန့ၣ် အဆံးတဘံၣ်အကွၢ် နမဲာ်ချံဂီၤ ပှၤကညီကတိၤတၢ် နမဲာ်ချံဂီၤတၢ်မဆါခီမနၤခီဘျီဘျီ ဘါထုကဖၣ်သ့ တဘၣ်သုတဲလၢပှၤဂၤန့ၣ် ပှၤတကျါန့ၣ် အီၣ်မ့ၤဝံၤလီၤ ဘါထုကဖၣ်တဲဂၤ အဝဲသ့ၣ်အသးဆး အိၣ်လၢဒၢးဖိဂၤဒၢး ဂၤဒၢး ဂၤဒၢး ဂၤဒၢးဘျီလံ နဘါထုကဖၣ် နဘၣ်ထဲနကမံခ့ နဘၣ်စိာ်လီၤနဘ့ၣ် ဒီးဒ်သိးယဆိကမိၣ်အသိးလီၤ ပှၤဘါထုကဖၣ်ဝံၤဘၣ်မး အမ့ၢ်ဝံၤတ့ၢ်လီၤ ယၤလၢဟံၣ်ကစၢ်ခံဂၤ ပှၤဂၤတကျါန့ၣ် ဂၢၢ်တပၢၢ်ဖိလၢအလီၢ် နဘၣ်ကိးပၢၤလီၤက့ၤအီၤ အဃိန့ၣ် အာရုံပြု အာရုံပြုလၢခဲလၢာ်မးအကတၢၢ်မး အၤမ့ၣ် နာ်က့တနီၤနီၤအၤမ့ၣ်တသီၣ်အိၣ်ဘီ အမ့ၢ်တၢ်တခါ လၢပဝဲသ့ၣ်တဖၣ် တၢ်လၢတၢ်ထုကဖၣ်အ form ဖိန့ၣ် ဝဲဒၣ်ဒ်န့ၣ်န့ၣ်လီၤ. အမ့ၢ်တၢ်တခါလၢ ပဝဲသ့ၣ်တဖၣ်ပသ့ၣ်ညါတ့ၢ် ဘၣ်ဆၣ်မ့ၢ်လုၢ်လၢ်လၢအဂ့ၤတခါအဃိန့ၣ် ပဘၣ်မၤလိဝဲဒၣ်လီၤ. အဃိန့ၣ် တနံၤအံၤလၢပတလဲၤပူၤနီတဘျီန့ၣ် တနံၤအံၤ ဘ့ဒ့စံယၤ တသ့ၣ်ညါဘု ဘ့ဒ့စံယၤ မ့ၢ်သ့ၣ်ညါကဟးထိဒဲလၢကျဲကပၤန့ၣ် အဟံၣ်ကဖးဒိၣ်န့ၣ် ဘၣ်ဆၣ်အဝဲဒၣ် ပှၤတနီၤနီၤဒ်နာ်ဝဲဒၣ် အဃိန့ၣ် စီၤဒၤဝံးဒ်အဝဲဒၣ်ရှဲ ယပာ်လီၤယွၤ လၢယမဲာ်ညါတထံၣ်ဃီ ဒ်အဝဲမ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. အဃိန့ၣ် ပနၢ်ဟူဝဲဒၣ် ပှၤဒီပုၢ်ဝဲၢ်ခံဂၤ အဝဲသ့ၣ်တဖၣ်လဲၤထုးထီၣ်န့ၢ်ပှၤကဆီဖိသ့ၣ်တဖၣ်အတိၢ် ဒီးဟဲက့ၤ ဒီးအဝဲသ့ၣ်တၢ်ဟဲက့ၤန့ၣ်မ့ၢ်လၢကျိာ်လၢစ့ပာ်စ့န့ၣ် လၢမဲာ်ညါ 25 ဘးဒီးအစိၤခဲအံၤ ဟဲက့ၤစိာ်တထၢၣ်ခံထၢၣ်သၢထၢၣ် တၢ်တခါအံၤတၢ်ကစီၣ်တခါအံၤန့ၣ် တမျၢ်သ့ၣ်တဖၣ်နၢ်ဟူ အဃိန့ၣ် အဝဲသ့ၣ်တဖၣ်ဟဲခီဆိဃာ်အခိၣ် ကျဲတဘိန့ၣ် မတၤမးတလဲၤ ပှၤလဲၤစှၤလီၤ. ဒီးအဝဲသ့ၣ်တဖၣ်ဘါထုကဖၣ် ရူၢ်ထါစံးထီၣ်ပတြၢၤ 121 ဝံၤဒီးဟဲက့ၤလီၤ. ဘါထုကဖၣ်ကစၢ်ယွၤဆှၢပှၤ ပအးလီၤပတၢ်လဲၤခဲလၢာ်နစုပူၤလီၤ. အံးထွဲကွၢ်ထွဲပှၤ လဲၤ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 ဒၣ်တစိၢ်ဖိကိးနၣ်ရံၣ်ဝဲဃၣ်ဃၣ်ဒီး အကါတခါအဘံပီၣ် ဒီးကါအဘံပီၣ်ခါဒ်တမ့ၢ်တၢ်အဆါ ဘၣ်ဆၣ်လဲၤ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 လၢတစိၢ်တၢ်စူၤတကလုာ်နၤ မိၢ်ဂ့ၤကါချံချံတသ့ ဒီးအဝဲသ့ၣ်တဖၣ် လဲၤလဲၤတၢ်စူၤကျါတခါဒီး အကါဘံထးပာ်ဒီးအသိးတဘ့ၣ် ဖဲန့ၣ်တၢ်ကီဘၣ်တမ့ၢ်ဘၣ် နံၤညါအံၤပစးထီၣ်မ့ၢ်ပတၢ်လဲၤဒီးတၢ်ထုကဖၣ်ဘၣ် ဒီးအဝဲသ့ၣ်အကါဘံပာ်တဘျီ တၢ်စူၤထးပာ်ကဒီးတဘျီလၢအဝဲသ့ၣ်အသးဖိဒ့ဒီ ဒီးအဝဲသ့ၣ်ဘၣ်နီၣ်ဝဲကယီကယီ ဖဲဟဲက့ၤတုၤဝဲဒၣ်လၢ gate အဆိကတၢၢ်တ gate ထံၣ်ဝဲဒၣ် ပၢၤကီၢ်သ့ၣ်တဖၣ် ဒီးသုးဖိသ့ၣ်တဖၣ် တဲဝဲဒၣ် မုၢ်ကနၣ်ရံၣ်ဝဲဖိလီၤ. ပခးထီၣ်ပသးဒီးတမျၢ်သ့ၣ်တဖၣ် ဝံၤအဆိကတၢၢ် ပှၤလၢဟဲက့ၤနုာ်လီၤန့ၣ် မ့ၢ်ဒၣ်သုကါန့ၣ်လီၤ. ဖဲန့ၣ်မးအဝဲသ့ၣ်သ့ၣ်ညါဒီး အိ ပအးလီၤပသးလၢကစၢ်ယွၤအစုပူၤ ကစၢ်ယွၤသ့ၣ်ညါဝဲတမျၢ်ဟဲခီပှၤ, ပကးအဘ့ၣ်မံတပီၣ်န့ၣ်, ပဝဲသ့ၣ်တဖၣ်ပကပီၣ်, အခဲအံၤဘၣ်ဝဲထဲ ပဝဲသ့ၣ်တဖၣ် ပကဘၣ်ကီဘၣ်ခဲအဃိန့ၣ်, အဝဲမၤဘူၣ်တၢ်ပတၢ်လဲၤ, ဒီးဖဲကျဲရှဲမး, အဝဲသ့ၣ်တဖၣ်ကတဲာ်ကတီၤန့ၢ်ပှၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် တုၤပအးလီၤပသးလၢကစၢ်ယွၤအစုပူၤလံန့ၣ်, တဘျီဘျီအဘ့ၣ်ပီၣ်သ့လီၤ. ဘၣ်ဆၣ်တနံၤအံၤ လၢကစၢ်ယွၤမၤတၢ်အဂ့ၤ လၢပအးလီၤပသးလၢအစုလီၤ. ပမ့ၢ်ကွၢ်ဖဲတၢစီၤပၤ, ပထံၣ်ဘၣ်ဒၣ်လၢ 17 န့ၣ် မုၣ်ကမဲ လၢအမၤဆိတၢ်လၢယွၤအဂီၢ်န့ၣ်, ကိးကမူၣ်ဒီးသိလၢအဝဲမၤဝဲန့ၣ်, ပထံၣ်ဘၣ်ဝဲဒၣ်တလၢာ်လၢတၢ်သးဝံၣ်လီၤဒိအဆၢကတီၢ်ဘၣ်. မူလၢကၤနါ, ကွဲဆိခရံာ်, တၢ်မဲာ်ဆှးအိၣ်ထီၣ်ဝဲဒၣ်သ့, ဘၣ်ဆၣ်ခရံာ်မၤတၢ်အဃိန့ၣ်, မူခိၣ်ဒၣ်လဲာ်တဲဝဲဒၣ်, စပံးထံအဘဲတုၤအခဲအံၤ မူကစၢ်ပာ်လီၤဝဲန့ၣ်လီၤ. မ့ၢ်လၢခရံာ်အိၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢတနံၤညါအံၤ တၢ်ဆိကတၢၢ်, ပဝဲသ့ၣ်တဖၣ်ပပၢၤလီၤယနာ်လၢပစံးဘျုးယွၤဝံၤလံ. ဒီးတနံၤညါအံၤန့ၣ် တၢ်ဆိကတၢၢ်လၢပဟ့ၣ်အီၤတၢ်ဆၢကတီၢ် တနီၤဒ်ဖးလံာ်စီဆှံကဝံၤလံ, တနီၤနီၤဒ်ဘၣ်သ့ၣ်ကဟဲဖးဝဲဒၣ်အခံလီၤ. တနီၤဒ်အိၣ်လၢသရိာ်စိမိပူၤ လၢတၢ်ဘူၣ်တၢ်ဘါအလီၢ်လီၤ. အဃိယထီဘိယတဲလီၤ ယတံၤသကိးတဂၤန့ၣ်, အဝဲထီဘိ ပမ့ၢ်မၤသကိးတၢ်န့ၣ် အဝဲဒၣ်ဘါထုမၢ ယဘါထုကဖၣ် တံၤသကိး ခွါကစၢ်ဒီးတၢ်မၤလီၤ, ဘါထုကဖၣ်လၢခွါကိးဘျီဒဲး အဝဲဒၣ်မၤဝဲဒၣ်ဒ်န့ၣ်လီၤ. ဘၣ်ဆၣ်တဘျီဝဲန့ၣ်ဟါမၢ် ဒီးတၢ်မၤအဆၢကတီၢ်ဘၣ်, ဘၣ်ဆၣ်လၢစဲးခံမး စဲးခံခံနွံသၢနွံညါ, အဝဲအိၣ်လၢသိလ့ၣ်ဖီခိၣ်လီၤတဲ တံၤသကိး သ့ၣ်နီၣ်သးဂီၤလၢတၢ်ထုကဖၣ်နီၤ, တနံၤညါအံၤတၢ်မၤလၢသးကမၤဒ်မ့ၢ်ဒၣ် တၢ်ဖံးတၢ်မၤဖးဒိၣ်, ခီပညီအဝဲဒၣ်လဲၤဝဲဒၣ်လၢ Bethel သ့ၣ်တဖၣ်အသိလ့ၣ်ဖးဒိၣ်လၢအဝဲသ့ၣ်ကလဲၤခူၣ်ဝဲထူ, တဲလုပ်မဲ့လုပ်ငန်းတော့ ဒီနေ့လုပ်ငန်းကြီးပဲ ဆရာ ဘုရားလေးဘာလေးနဲ့ သတိရပေးဦး. အဘျီယတဲဟ့ၣ်ကီး နတၢ်တခါတဘၣ်ကွၢ်, မင်းလုပ်မဲ့လုပ်ငန်း လုပ်ငန်းကြီးလို့ပြောပြီးတော့ ငါကမင်းကို ဘုရားလေးဘာလေးနဲ့ ဆုတောင်းပေးရမယ်ဆို မင်းအလုပ်က ဘုရားထက်ကြီးနေပြီ, အဆင်ပြေပါ့မလား. ဒီးတၢ်တနံၤန့ၣ်တဲဒၣ် တၢ်တမၤဘၣ်ဒၣ်, ကကနၣ်ထဲသးဃ့လီၤတၢ်ပျဲလံ ဃ့လီၤတၢ်ပျဲလံ, တၢ်တဘျီလီၤတၢ်မၤ မူဒါ ဒိၣ်န့ၢ်ဒံးကစၢ်ယွၤ, ဒီးကစၢ်ယွၤကဲထီၣ်က့ၤ ပှၤအိၣ်လၢလီၢ်ခံဒ် တနံၤညါအံၤ, တနံၤညါအံၤလံာ်စီဆှံတသိၣ်လိပှၤဒ်န့ၣ်ဘၣ်, စီၤဒၤဝံးသိၣ်လၢ ဂီၤဂီၤခီခီန့ၣ်ကစၢ်ဧၢ နကနၢ်ဟူယကလုၢ် လၢယကတိၤတၢ်ဒီးနၤအဆိကတၢၢ်န့ၣ်လီၤ. တၢ်ဂ့ၢ်ခံခါတခါ မုၢ်လၢ်လၢတၢ်လဲၤဒီးယွၤ, တၢ်လၢတၢ်ကတိၤမုၢ်လၢ်, ပမ့ၢ်ကွၢ်ဒၣ်ဖဲထါစံးထီၣ်ပတြၢၤ 37 ဆၢဖိ 4 န့ၣ်, သိၣ်လိပဝဲသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 37 ပှၤတနီၤရူၢ်အလိၤဘၣ်, ပဝဲဒ်ပရူၢ်အလိၤတဘၣ်, ပကွၢ်လီၤဖးဒီးတဘျီလီၤအိၣ်လၢဖဲလဲၣ်မးပတထံၣ်, 37 ဆၢဖိ 4 တဲ မုၢ်လၢ်စ့ၢ်ကီး တၢ်လၢယွၤအပူၤတက့ၢ်. ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. တနံၤညါအံၤ တၢ်သံကွၢ်ဖိလၢပဝဲကိးဂၤဒဲးအဂီၢ်, တနံၤတနံၤပလဲၤဒီးယွၤ မုၢ်လၢ်ကစီဒီဧါန့ၣ် ပှၤကစံးဒ်လဲၣ်. ပှၤကစံးလီၤမုၢ်လဲၣ်နီၤ, ဘၣ်မနုၤလဲၣ် ပလဲၤက့ၤမးကလဲၤလီၤ. နာ်က့ပမ့ၢ်သံကွၢ်ဒ် မုၢ်, ဆိတၢ်လၢယနၢ်ပၢၢ်တခါ ပှၤလၢပလဲၤဒီးအီၤန့ၣ်, ပှၤလၢပအဲၣ်အီၤန့ၣ်, ပလဲၤဒီးမုၢ်မးမုၢ်, မုၢ်မးမုၢ်, တၢ်အဂၤဒီးပသးပ့ၤနီၣ် ဖဲက့ၤလၢအမဲရကၤ, ကွၢ်ဒုးတဲယၤဒ်လဲၣ်, သရၣ်ပှၤကဲစူၢ်နၤတဂၤ, ဒီးဖဲတခါပဖိသၣ်ခွါအံၤပှၤ ပှၤကဲစူၢ်နၤတဂၤ ယဲဒ်တနာ်, ဘၣ်မနုၤလဲၣ် သးပူၤလၢပှၢ်ဒီးလံ, အိၣ်လံ 37 နံၣ်လံဆိဒီး, ဆိကမိၣ်မ့ၢ်ဘျီတသ့သ့စၢ် ပှၤကဲစူၢ်နၤတဂၤ, ဟဲက့ၤ, ယဲယပျံၤန့ၣ် ယဆဲးဖိဂၤကနၣ်ခီယၤလၢတၢ်မံၤနၤဝါ ယကဟဲက့ၤထီၣ် အဝဲဒီတဆံးတၢ်ပလဲၤအမဲရကၤ 3 လါ, ဟဲထီၣ်ဒီထံၣ်ဒီတဃီ, ဘၣ်ဆၣ်ဖဲစံးလီၤလၢကဘီယူၤဃီကစဲဃဲၤန့ၣ် ဝဲ information ခါဘၣ်နီၤ, သရၣ်မုၣ်လၢယမါန့ၣ်, သရၣ်မုၣ်လၢယမါန့ၣ်, ဆိုတော့ အဝဲဒၣ်ဟဲခီယၤ, အဝဲနာ်က့လီၤတဲဒီးတၢ်တၢ်အိၣ်မူပူၤန့ၣ် တၢ်ထဲပူကဘီယူၤပျီတဂၤနီတဘျီ ယဲနာ်က့ယထံၣ်အီၤဘျီန့ၣ်, ယစိာ်ဒီးယထၢၣ်ဘျီန့ၣ်, အဝဲကိးဒီးယလဲၤပိာ်အခံ, ယဒီပုၢ်ဝဲၢ်တဂီၤဆဲးဖိ, နအိၣ်လၢပလဲၣ်, တၢ်မံၤနၤဖဲလဲၣ်တဖၣ်လဲၣ်, တၢ်မံၤတနၤနီတခါလၢဟးထီၣ်လၢ terminal ဖးအံၤကံ, လဲၤတုၤတိၤတပၤနီတဘ့ၣ် နဟးနတိၤကပၤန့ၣ်, ပိာ်သရၣ်မုၣ်ခံ, ခါဆူ ဆိုင် တဖျၢၣ်န့ၣ် ယသ့ၣ်နီၣ်ဒံး မ့ၢ်လဲၤတဖျၢၣ်အီၤ ဆိုင် တဖျၢၣ်မ့ၢ်ဝဲဒၣ်, ဆိုင် တဖျၢၣ်လၢ ယသးပ့ၤနီၣ်ဒံး ယဒီပုၢ်ဝဲၢ်လၢကဘီယူၤပျီ, ဒီးယပိာ်ထီၣ်ပှၤအိၣ်ယၤအခံခါတံၢ်တံၢ် ခါဆူ ဆိုင် တဖျၢၣ်န့ၣ်, မ့ၢ်သ့တၢ်မိၣ်လဲၤကိးဃာ်ယသးလၢထူဒံး, ဘၣ်မနုၤလဲၣ်စိ, မ့ၢ်တၢ်တခါလၢ ပှၤလၢပထံၣ်ဘၣ်အီၤလၢပအဲၣ်အီၤ, တုၤပထံၣ်အီၤဘျီ, နဆ့ကၤနဒီပုၢ်ဝဲၢ်တဂီၢ်, သူၣ်ဒိၣ်သးဖျိးတၢ် တၢ်ပလဲၤကီနၤဒီးနဟးပိာ်ဒီးမတၤက့လၢခံထံၣ်နီၤ, ဆိန့ၣ်မ့ၢ်တၢ်တခါလၢပလဲၤနၤဒီးပှၤလၢပအဲၣ်အီၤန့ၣ် မုာ်မး, နပိာ်အခံ သးပ့ၤနီၣ်တၢ်ဂၤခဲလၢာ်ခဲဆ့, အဃိန့ၣ် တနံၤအံၤပှၤလၢအလဲၤတၢ်ကစၢ်ယွၤ လံာ်စီဆှံဒိဝဲဒၣ်ဒ်လဲၣ်, မုာ်လၤမၤတကးဒံးဘၣ်, နဖးအီၤဒီးမၤမုာ်ဒံး, ယံးရမံယၤ 17, အဆၢဖိ 7 န့ၣ် ဖဲပကထံၣ်ဘၣ်ဝဲဒၣ်, သိၣ်လိပဝဲသ့ၣ်တဖၣ်ဒ်လဲၣ်, 17 အဆၢဖိ 7, 8 န့ၣ်, ပှၤလၢအသန့ၤသးလၢယွၤ အခီပညီပှၤလၢအမုာ်လၤလဲၤတၢ်ဒီးကစၢ်ယွၤန့ၣ် တဲဝဲဒၣ်လဲၣ်, အတၢ်သန့ၤလီၤမ့ၢ်ယွၤန့ၣ် ဘၣ်ဆိၣ်ဂ့ၤ, တၢ်လၢနလဲၤတၢ်ဒီးယွၤဒ်နဘၣ်ဆိၣ်ဂ့ၤလီၤ. အအံၤမ့ၢ်ဒၣ်တၢ်အဖီအသၣ်တခါ, ကမၤအသးဒ်သ့ၣ် လၢသူၣ်သးလၢထံအနံၤ, အတၢ်အိၣ်မူန့ၣ်နကွၢ်ဘျီစိၤပျ့ၤ, အဃိန့ၣ် တနံၤညါအံၤပဝဲ ကစၢ်အတၢ်ခ့တၢ်ပှၤသ့ၣ်တဖၣ် ပှၤကွၢ်ဘျီန့ၣ် စိၤပျ့ၤ, စိၤပျ့ၤ, သူၣ်လီၤသးလၢထံနံၤ, ဒီးအစဲးလီၤအဂံၢ်လၢထံကျိအနံၤ, တမ့ၢ်ထံလၢအဃ့ထီၣ်, ထံကျိ စရၣ်မူ, ဒီးတုၤတၢ်ကိၢ်ဟဲဝဲတၢ်ကီတၢ်ခဲဒ်ဟဲမး, ဘၣ်ဆၣ်တဲဝဲဒၣ်တၢ်မနုၤလဲၣ်, တၢ်ကီတၢ်ခဲဟဲ တထံၣ်ဘၣ်ဝဲဘၣ်, အလၣ်အိၣ်သံကစဲး, အခီပညီနလၣ်မ့ၢ်အိၣ်ဒီးနကဒုးအိၣ်န့ၣ်, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤညွံးဘၣ်, တၢ်နဂံၢ်သူၣ်လီၤအသးန့ၣ် ဒီးသၣ်ထီၣ်တၢ်သၣ်န့ၣ် တတုၤဘၣ်. အခီပညီန့ၣ် ပထံၣ်ဘၣ်ဖဲဒၣ် ပှၤလၢအလဲၤတၢ်ဒီးကစၢ်မုာ်လၤလၢတၢ်လဲၤဒီးယွၤန့ၣ် အဝဲသ့ၣ်အတၢ်အိၣ်မူန့ၣ် ဘၣ်ဆိၣ်ဂ့ၤတကးဒံးဘၣ် ကဲထီၣ်တၢ်ကဒု ဒီးအိၣ်ဒီးအသးလၢကဲထီၣ်တၢ်ဘျုးတၢ်ဖှိၣ်. အခီပညီန့ၣ် ပထံၣ်ဘၣ်လၢမၤဂ့ၤတၢ်မၤဘျုးတၢ်နကွၢ်လီၤ. မ့ၢ်ပှၤလၢပသန့ၤပသးလၢအသ့ကိးဆၢကိးကတီၢ်ဒဲး, ဒီးအဝဲတၢ်အိၣ်မူန့ၣ် ခီဖျိလၢလဲၤတၢ်ဒီးကစၢ်ယွၤအဃိန့ၣ် ကဲထီၣ်ဒိၣ်ထီၣ်ထီ, ပှၤအဂၤလီၤညွံးလီၤဘဲလံ, ပှၤအဂၤ ကဲထီၣ်တၢ်ကီတၢ်ခဲအဆၢကတီၢ်န့ၣ် အဝဲဒၣ် မ့ၢ်ပှၤတဂၤလၢနသန့ၤနသးလၢအသ့ လံာ်စီဆှံဘၣ်သူၣ်ဘၣ်သးအသးတတုာ်ဘၣ်, အတၢ်သးဆယ့်နှစ်ရာသီ လၢပှၤလၢအလိၣ်ဘၣ်အဂီၢ်လၢမၤစၢၤတၢ် ကဲဘျုးကဲဖှိၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, အဂ့ၢ်န့ၣ်မ့ၢ်သန့ၤသးလၢကစၢ်ယွၤ ခီဖျိအဂံၢ်စဲၤသးလၢထံအနံၤမုၢ်မုၢ်နီၢ်နီၢ်န့ၣ်လီၤ. အဃိန့ၣ် တၢ်ဂ့ၢ်ခံခါတခါလၢပကလုၢ်လၢ် မ့ၢ်ဒၣ် မုာ်လၤလၢတၢ်လဲၤတၢ်ဒီးယွၤ, သၢခါတခါဒီးအကတၢၢ်တခါ, တၢ်လၢပဝဲပှၤခရံာ်ဖိန့ၣ် တၢ်စးထီၣ်ဒီးတၢ်စံးဘျုး, တၢ်အကတၢၢ်ကဘၣ်မ့ၢ်ဒီးတၢ်စံးဘျုးန့ၣ်လီၤ. အဃိန့ၣ် တၢ်အကတၢၢ်တခါန့ၣ်မ့ၢ်ဒၣ် စံးဘျုးယွၤလၢတၢ် ဒီတနံၤအတၢ်အိၣ်မူန့ၣ်လီၤ. စးထီၣ်ဒီးတၢ်စံးဘျုး, ကတၢၢ်ဒီးတၢ်စံးဘျုးလီၤ. ပမ့ၢ်ကွၢ်ဖဲယံးရမံယၤအဆၢဒိၣ် 1, ယိၤဟၣ်အဆၢဖးဒိၣ် 1 အဆၢဖိ 17 န့ၣ် ဘၣ်မနုၤအဃိပဝဲသ့ၣ်တဖၣ် ပစံးဘျုးယွၤလဲၣ်န့ၣ် ဖဲပထံၣ်ဘၣ်ဝဲဒၣ် လၢယိၤဟၣ် 1 အဆၢဖိ 17 န့ၣ် ဖဲသိၣ်လိပဝဲသ့ၣ်တဖၣ် လၢတဲဝဲဒၣ်ဒ်အံၤ, တဲဝဲဒၣ်ဒ်လဲၣ် မ့မ့ၢ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီန့ၣ် အိၣ်ထီၣ်ဝဲလၢယ့ၣ်ၡူးခရံာ်န့ၣ်လီၤ. တနံၤအံၤတမ့ၢ်လၢပကျဲးစၢး ဒ်စီၤမိၤၡ့တၢ်သိၣ်တၢ်သီ မ့ၢ်တလၢပှဲၤဒီးတဘၣ်ဆိၣ်ဂ့ၤဘၣ် တမ့ၢ်ဒ်န့ၣ်ဘၣ်. ပအိၣ်လၢတၢ်ဘျုးတၢ်ဖှိၣ်အဖီလာ်န့ၣ်လီၤ. အဃိန့ၣ် ပကွၢ်ဖဲခံကွဲးနီၣ်တၢ်အဆၢဖးဒိၣ် 20 စီၤယဟိၤၡဖး ကလဲၤဒုးတၢ် လၢတၢ်ဒုးပျီဒၣ်လဲာ် ကစၢ်ယွၤပာ်လီၤန့ၢ်အီၤ ပှၤသးဝံၣ်တၢ်သ့ၣ်တဖၣ်ပာ်အီၤလၢ ကစံးထီၣ်ပတြၢၤယွၤလၢအဆိ နလဲၤလၢတၢ်ဒုးပျီ နလဲၤစံးထီၣ်ပတြၢၤကစၢ်ယွၤန့ၣ် အခီပညီအဲၣ်ဒိးပာ်ဖျါတၢ်မနုၤ, တုၤယွၤနစံးထီၣ်ပတြၢၤအီၤလံ, ဒီးတုၤယွၤနဟ့ၣ်တၢ်လၤကပီၤလံန့ၣ် တၢ်ဒုးတခါအံၤတမ့ၢ်တၢ်ရှုံးတၢ်ဒုး, တီယိာ်တၢ်ယိာ်, တမ့ၢ်တၢ်တခါလၢ ပှၤကညီမၤအီၤဘူၣ်, ဘၣ်ဆၣ်ကစၢ်ယွၤဘၣ်အသး, ပာ်လီၤပှၤအုၣ်တၢ်သ့ၣ်တဖၣ်လၢတၢ်မဲာ်ညါ, ဖဲပှၤစးထီၣ်အုၣ်တၢ်န့ၣ် ပထံၣ်ဘၣ်လၢဒုၣ်ဒါသ့ၣ်တဖၣ်အဝဲသ့ၣ်အမဲာ်ကမၣ်, ဒီးမၤသံလီၤက့ၤအသးလီၤ. တၢ်လၢတၢ်စံးထီၣ်ပတြၢၤမုၣ်ကီၤလံၢ်ပျံၤဒိၣ်မးလီၤ. အဃိန့ၣ်ထံ ပှၤစံးထီၣ်ပတြၢၤကစၢ်ယွၤန့ၣ် တလိၣ်လၢနကလုၢ်မုာ်ဘၣ်န့ၣ် သရၣ်ဒိၣ်မူလၢ တဲဝဲဒၣ်သးလဲၤသးဒၣ်လၢအမဲရကၤ, တၢ်သူဒီး I shout, တမ့ၢ်လၢသးစံးသးကိးပသူ, အခီပညီန့ၣ် ပှၤစံးထီၣ်ပတြၢၤကစၢ်ယွၤ လၢအဟဲထီၣ်လၢသး. အဃိန့ၣ် ကစၢ်ယွၤဘၣ်အသးမံကွၢ်ဝဲ လူၤကၣ် 17 အဆၢဖိ 16 န့ၣ်, နနဲက့ၤလီၤတဂၤလၢ်, ဒီးပှၤအဂၤတဘျါက့ၤ ဘျါမၢ်န့ၣ်, ဒီးတၢ်စံးထီၣ်ပတြၢၤ ဟဲက့ၤဒၣ်တခါလၢ်, မ့မ့ၢ်အဂၤခွံဂၤ. အဃိတနံၤအံၤဘၣ်သ့ၣ်သ့ၣ် ပကမ့ၢ်ပှၤလၢအလီၤမၢ် လၢပှၤခွံဂၤ လၢအမ့ၢ်ဒၣ်တၢ်တစံးဘျုးယွၤ, ပသုတမ့ၢ်ပှၤဒ်န့ၣ်တဂ့ၤ. အဃိန့ၣ် တနံၤအံၤ ကစၢ်ယွၤ နမံၤနတသ့ၣ်ညါတၢ်နီတမံၤ ဘၣ်ဆၣ်ယွၤကလုၢ် သူၣ်ဒဲဝးတရံးပှၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲထါစံးထီၣ်ပတြၢၤ 127 အဆၢဖိ 2 န့ၣ်, ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံဒ်န့ၣ်အသိးလီၤ. တၢ်မံဒ်လဲၣ်, စီၤပ့းတရူး ဖဲဘၣ်တၢ်ဖီၣ်ဃာ်အီၤအခါန့ၣ် ခဲမုၢ်ဆ့ၣ်ပှၤကထုးထီၣ်လီၤ. နမံဘၣ်ဘူၣ် မနၤကယကွၢ်ယသးဘၣ်ဒိတကလုာ်န့ၣ်, ပှၤမလ့ၡါ ထောင်သား တဂၤ, အဝဲဒၣ်ခဲမုၢ်ဆ့ၣ်ပှၤကကၠိပ့မ့ၢ်လီၤ. ပှၤဒီးအီၣ်မ့ၤအဘဲကတၢၢ်လီၢ်ခံတနး, ဒီးကသူဘဲဘဲဆၢဆၢလီၤ. ပှၤလူၤကျိဃာ်အခိၣ်, အဝဲသ့ၣ်ညါဝဲဒၣ်တၢ်အီၣ်လၢအအီၣ်ဝဲအံၤန့ၣ် မ့ၢ်ဒၣ်တၢ်အီၣ်လၢခံကတၢၢ်လီၤ. အဃိကသူဘဲထဲလဲၣ် အဝဲအီၣ်အစုကနီၣ်, မ့မ့ၢ်ယၤနာ်က့ ယစုကနီၣ်, ဘၣ်မနုၤလဲၣ်, ခဲမုၢ်ဆ့ၣ်ယကဘၣ်သံလီၤ, ယကဘၣ်သံလၢပှၤကဆၢသံယၤလီၤ. အဃိန့ၣ် တၢ်အီၣ်လၢလီၢ်ခံတဘျီ ကဘဲမုၢ်ဆါ မ့ၢ်ဒီးစၢ်န့ၣ် ကဆီညါနာ်က့, အီၣ်တမံၤကလီ, အဝဲဖီၣ်မ့ၤအစုကနီၣ်. ဘၣ်ဆၣ် စီၤပ့းတရူး ခဲမုၢ်ဆ့ၣ်ပှၤကစိာ်ထီၣ်လီၤ, ပှၤကကိးထီၣ်လီၤ. အဝဲမံဘၣ်အသး, ကလူးတၢ်ဘၣ်ဟဲပိာ် ဂဲၤဂဲၤဆၢထၢၣ် ဂဲၤဆၢထၢၣ်. စီၤပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ အိၣ်လၢကစၢ်ယွၤအပူၤအဃိန့ၣ်, မံလီၤဘျီဃီ မံသပ့ၤမုာ်မုာ်လီၤ. အအံၤပထံၣ်ဘၣ်ဒၣ် ဖဲထါစံးထီၣ်ပတြၢၤ အဆၢ 4 ဆၢဖိ 8 န့ၣ် ဖံလံာ်စီဆှံ သိၣ်လိပှၤသ့ၣ်တဖၣ်ဒ်လဲၣ်, ယကမံလီၤ ဒီးမံသပ့ၤမုာ်မုာ်ခုၣ်ခုၣ်လီၤ. တမ့ၢ်မံဖုၣ်မံဖုၣ်, မံမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. တနံၤအံၤကစၢ်ယွၤ အဝဲဒၣ်မ့ၢ်ကစၢ်လၢပုၢ်မံပှၤ 24 နၣ်ရံၣ် ပဝဲသ့ၣ်တဖၣ် မ့တမ့ၢ်လၢကစၢ်ပုၢ်မံပှၤန့ၣ်, ကစၢ်ယွၤအိၣ်ဒီးပှၤန့ၣ် နဘၣ်ယိၣ်တၢ်. ပှၤတနီၤအိၣ်လၢမွေ့ယာ်အဖီခိၣ်, မွေ့ယာ်ကပုာ်, ဘၣ်ဆၣ်မံတန့ၢ်ဘၣ်. အဂ့ၢ်ဒ်လဲၣ်, တၢ်လၢပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢအမံမံမး မံမုာ်မုာ်, ဒ်သိးမုၢ်ကထါစံးထီၣ်ပတြၢၤ 4 တဲဝဲဒၣ်လဲၣ်, ယမံလီၤ ဒီးမံသပ့ၤမုာ်မုာ်လီၤ. အဃိန့ၣ် မးသဲ 28 အဆၢဖိ 20, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤ တုၤတၢ်ဆိကတၢၢ်လီၤ. အဃိတနံၤအံၤန့ၣ် လုၢ်လၢ်ဂ့ၤသၢမံၤ လၢပဂ့ၤလဲၤဒီးကစၢ်ယွၤကိးနံၤ တၢ်တခါဒ်မ့ၢ်ဒၣ် ပဖုသ့နီၣ်ဒီး စံးဘျုးယွၤ ဟ့ၣ်အီၤတၢ်ဆၢကတီၢ်လၢအဆိ, ဒီးလဲၤဒၣ်မုၢ်လၢ်လၢတၢ်လဲၤဒီးကစၢ်ယွၤ သၢခါတခါဒုး တၢ်စးထီၣ် ဒီးတၢ်စံးဘျုးအသိး ကတၢၢ် ဒီးတၢ်စံးဘျုးယွၤ မ့ၢ်တညါအံၤ လၢပကလဲၤသကိးတၢ်ကိးမုၢ်နံၤအဂီၢ် မ့ၢ်လုၢ်လၢ်အဂ့ၤ လၢကစၢ်ယွၤအသိၣ်လိပှၤဒ်ထါစံးပတြၢၤ 50 အတဲလဲၣ်, မုၢ်ထူ မုၢ်ဂီၤ မုၢ်ဟါ ကစၢ်ဧၢ, နကနၢ်ဟူ ယကလုၢ်လၢယတၢ်ကိးထီၣ်နၤလီၤ. န့ၣ်တနံၤအံၤမ့ၢ်ဒၣ် ကစၢ်အကလုၢ်ကထါလၢပဒုးသ့ၣ်နီၣ်လိာ်သကိးပသး လၢပကလဲၤသကိးတၢ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. အခဲအံၤ ပိာ်ထွဲထီၣ်အခံဒီး ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်တယုၢ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးက့ၤပၢ်ကိးဒံနီၢ်ဂၤဒဲးလၢတၢ်စံးထီၣ်ပတြၢၤ ပမၤလၤကပီၤကစၢ်ယွၤလၢသးဝံၣ်ဖိလၢအမုာ်အဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပပုၢ်သရၣ်ကျိာ် လၢအမ့ၢ်ဝဲဒၣ် ပပုၢ်သရၣ်လၢအတီခိၣ်ရိၣ်မဲ ပဝဲပၢ်သ့ၣ်တဖၣ် အဝဲဒၣ်ကဆှၢပှၤလၢတၢ်ထုကဖၣ် အဆိဒီးတနံၤညါအံၤ ပကသ့ၣ်နီၣ်ဘါထုကဖၣ် အဆၢဂ့ၤဆၢဝါ ပှၤလၢအချုးန့ၢ် နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ် တၢ်တ့တၢ်ဖျီ နံၣ်သးခုသ့ၣ်တဖၣ်အဂီၢ် ကအိၣ်ဝဲဒၣ်အါဒံအါဂၤလီၤ. တနီၤဒုးပသ့ၣ်ညါအိၣ် ဒီးတနီၤစ့ၢ်ကီးလၢပတသ့ၣ်ညါထွဲသ့ၣ်တဖၣ်အိၣ် ဒ်လဲၣ်ဒ်လဲၣ်ဂ့ၤ ပဆၢဂ့ၤဆၢဝါလိာ်သကိးပသးလၢ တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤပသ့ၣ်ညါဘၣ် လၢပဝဲၢ်ခွါ လၢအမ့ၢ်ဝဲဒၣ် Simon Thu အပၢ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 44 ဝီတဝီန့ၣ်လီၤ. ဒီးမ့ၢ်စ့ၢ်ကီးပ နီသရၣ်မုၣ်စဲအခုၣ်အဝၤသးဘိ လၢမ့ၢ်ဝဲဒၣ် Simon Thu ပၢ် တနံၤညါအံၤ 44 နံၣ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဟံၣ်ဖိဃီဖိဒူၣ်ဖိထၢဖိ နီသရၣ်မုၣ်ဒုန့ၣ်လၢ တၢ်သးခုကစီၣ်တၢ်ဖံးတၢ်မၤ ဒီးပဝဲၢ်ဒုန့ၣ်လၢ တၢ်ဖံးတၢ်မၤအပူၤ လၢတၢ်လဲၤထီၣ်က့ၤလီၤ သ့ၣ်နီၣ်ဘါထုကဖၣ်စ့ၢ်ကီးလၢအပူၤကွံာ်ဒုန့ၣ် ပသရၣ်ဒိၣ်ဒီးပခိၣ်ပနၢ်သ့ၣ်တဖၣ် ဆၢဂ့ၤဆၢဝါဘါထုကဖၣ်လံ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ် ဘၣ်ဆၣ်ကစၢ်အဘျုးအဖှိၣ်အဃိဒီး အိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၤဘၣ်စးထီၣ်က့ၤ တကးဒံးဘၣ် ဒိးန့ၢ်ဘၣ်တၢ်မၤအသီတခါလၢကစၢ်ကတဲာ်ကတီၤန့ၢ်အီၤအဃိဒီး တၢ်စံးဘျုးက့ၤကစၢ်ယွၤလီၤ. ဒီးအိၣ်ဒီးဖိမုၣ်ဖိခွါလွံၢ်ဂၤလၢကစၢ်ဟ့ၣ်န့ၢ်သါအီၤ သ့ၣ်နီၣ်ဘါထုကဖၣ်စ့ၢ်ကီးလၢ အဝဲသ့ၣ်တဖၣ်အဂီၢ်လၢအသးစၢ် ဒ်အဆၢကတီၢ်ကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ကစၢ်ထီဘိလၢတၢ်အိၣ်မူပူၤအဂီၢ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢအဂုၤအဂၤကိးဂၤဒဲးအဂီၢ် ပပုၢ်သရၣ်ကကဘါထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တနံၤညါအံၤ လီၤဆီ ပကသ့ၣ်နီၣ်ဘါထုကဖၣ်စ့ၢ်ကီး လၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်ဒုန့ၣ် ပပုၢ်သရၣ်သ့ၣ်ညါစ့ၢ်ကီးလီၤ. ပတံၤ ဘၣ်ဖ့လးပၢ် လၢတၢ်ဆါဟံၣ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးဒ်န့ၣ်အသိး ပစံးဘျုးကစၢ်ယွၤ လၢပဝဲၢ် သရၣ်ဒိၣ်န့ၢ်သဘျ့စ့ၢ်ကီး နုာ်လီၤဘၣ်ဆူတၢ်ကွဲးတၢ်ကၤတၢ်ခဲလၢာ်ဘၣ်လီၤဘၣ်စး သ့ၣ်နီၣ် စံးဘျုးက့ၤကစၢ်ယွၤ ဒီးဒ်န့ၣ်အသိး အိၣ်ဒီးပဝဲၢ်မုၣ်မးခူၣ်ဂ့ၤအပၢ်လၢခဲမုၢ်ဆ့ၣ် ကဘၣ်လဲၤထီၣ်ဆူနေပြည်တော် လၢတၢ်ဒိးပျးသးအဂီၢ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. တနံၤညါအံၤ ပအိၣ်ဒီးပၢ်သ့ၣ်တဖၣ် အကျါတၢ်လဲၤတၢ်က့ၤ ပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်တံၤညိၣ် သ့ၣ်ညါလၢ ကလဲၤလီၤဆူဝ့ၢ်တကူၣ် တၢ်လဲၤတၢ်က့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဃုာ်ဒီးပဝဲပၢ်သ့ၣ်တဖၣ်တနီၤ လၢဘၣ်လဲၤထီၣ်ဆူဆီၣ်ကရၢၢ်အပူၤသ့ၣ်တဖၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်အဂီၢ်လၢကျဲစူၣ်ကပိာ်လိ ဒီးပဝဲပၢ်ကိးဒံနီၢ်ဂၤဒဲးအဂီၢ် ဒီးတနံၤညါအံၤ ယွၤအပှၤဂီၢ်မုၢ် လၢ ဘူၣ်သကိးဘါသကိးတၢ်အဂီၢ်န့ၣ် ပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လိာ်သကိးပသး ဒီးပပုၢ်သရၣ်ကျိာ် ဒီးဒ်ကစၢ်သးမုၣ်စီဆှံထိးဘၣ်အီၤအသိးဒီး ဘါထုကဖၣ်သ့န့ၣ်လီၤ. ဒီးတၢ်ထုကဖၣ်လၢအိၣ်လီၤတဲာ်အဂုၤအဂၤသ့ၣ်တဖၣ် ပပုၢ်သရၣ်သ့ၣ်ညါအါန့ၢ်ဒံးပာ်ဖျါဒံးအဃိဒီး ခဲအံၤပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိန့ၣ် ပဝဲကိးဒံနီၢ်ဂၤဒဲး ပကရူသကိး ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ် တၢ်သးဝံၣ်ထဲနီၣ်ဂံၢ်တၢတဆၢ ဝံၤဒီး ပကလဲၤဝဲဒၣ်လၢတၢ်ထုကဖၣ်အဆၢကတီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ်တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. မူဝဲလီၤထူလီၤယိာ် တၢ်အဲၣ်တၢ်သးကညီၤကစၢ် ပပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ လၢနအဲၣ်ပှၤနဆိၣ်ဂ့ၤပှၤ ဒီးနပာ်မူဒံးပှၤ အဘူးကတၢၢ်တနၤအတၢ်မံ နပုၢ်မံပှၤ ပမံဘၣ်ဝဲဒၣ်မုာ်မုာ်, ပပၢၢ်ထီၣ်ဘၣ်လၢမုၢ်ဂီၤ ဒီးပဒိးန့ၢ်ဘၣ်ကဒီးက့ၤမုၢ်နံၤအဃံလၤအသီတနံၤ, မ့ၢ်တၢ်သီသံၣ်ဘှဲလၢပဂီၢ်လၢပတလဲၤခီဖျိဘၣ်ပှဲၤနီတဂၤဒံးဘၣ်. အဒိၣ်အါမ့ၢ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပချုးန့ၢ်ဘၣ်ကဒီးက့ၤမုၢ်တနံၤအံၤ, ပၢ်ယွၤဧၢ, လၢတနံၤအံၤအတၢ်အိၣ်မူဒၣ်လဲာ်န့ၣ် ပလုၢ်ထီၣ်အးလီၤဆိလၢကစၢ်ယွၤအစုပူၤလၢလၢပှဲၤပှဲၤ လၢပတၢ်လဲၤတၢ်က့ၤ, ဒီးပတၢ်ကူၣ်ထီၣ်ဖးလီၤ, ဒီးပတၢ်စံးတၢ်ကတိၤတၢ်ခဲလၢာ်ခဲဆ့, ကမ့ၢ်တၢ်ဘၣ်နသးကသ့ကန့ၢ်အဂီၢ်န့ၣ်, ကစၢ်သးမုၢ်စီဆှံ ကမၤတၢ်လၢပပူၤမျးကယၤပှဲၤပှဲၤ, ဒီးတနံၤအံၤအတၢ်အိၣ်မူ ပသုတမ့ၢ်ပှၤသ့ၣ်တဖၣ်လၢအပီၢ်ယၢ်လီၤဘၣ်က့ၤပသးလၢမုၢ်တနံၤအံၤအတၢ်အိၣ်မူတဂ့ၤ. အဒိၣ်ကတၢၢ် လၢတနံၤအံၤပတၢ်အိၣ်မူအဃိန့ၣ်ဒီး ကစၢ်ယွၤအသုတပီၢ်ယၢ်လီၤဘၣ်က့ၤအသးလၢအပာ်မူဒံးပှၤအဃိန့ၣ်တဂ့ၤအဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်က့ၤ ဂီၤဒီးဆၢကတီၢ်နၣ်ရံၣ်အံၤ, နီၢ်ကစၢ်ဒၣ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢကဃ့သကွံာ်ကညးထီၣ်ဘၣ်တၢ်ဆၢကစၢ်အအိၣ်, ဆိန့ၣ် နီၢ်ကစၢ်ဒၣ် အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်, ပၢ်ယွၤဧၢ, နကတြူာ်ကွံာ်ညိကွံာ် ဒီးနကတူၢ်လိာ်ဒိကနၣ်ဘၣ်တၢ်ဃ့ထုကဖၣ် လၢအဆၢကတီၢ်ဒီးနၣ်ရံၣ်အံၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးက့ၤနၤလီၤ. တနံၤအံၤ ကစၢ်ဒုးချုးန့ၢ်ပှၤမုၢ်နံၤအသိး, ဒီးကစၢ်ဒုးချုးန့ၢ်ကဒီးဘၣ်က့ၤ ပဒီပုၢ်ဒီဝဲၢ် ပခိၣ်ပနၢ် မုၢ်ဂၤဖါတံၢ်သ့ၣ်တဖၣ် လၢအချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆဲးက့ၤသ့ၣ်တဖၣ်, စးထီၣ်လၢအဝဲသ့ၣ်အိၣ်ဖျဲၣ်ထီၣ်ဘၣ်ဝဲဒၣ်အမုၢ်တနံၤ, ဒီးတုၤလီၤလၢမုၢ်တနံၤအံၤဒၣ်လဲာ်န့ၣ်, လၢအသးအနံၣ်အလါဒၣ်ဝဲန့ၣ်, ကစၢ်ယွၤဆိၣ်ဂ့ၤ, ဒီးကစၢ်ယွၤအံးကွၢ်ပၢဆှၢ ဒီးကစၢ်ယွၤဒုးချုးန့ၢ်ကဒီးဘၣ်က့ၤမုၢ်နံၤအသီတနံၤလၢအဝဲသ့ၣ်အနံၣ်အိၣ်ဖျဲၣ်ဆဲးက့ၤအဂီၢ်န့ၣ်ဒီး, ပစံးဘျုးက့ၤကစၢ်ယွၤ လၢမုၢ်တနံၤပှၤလၢအချုးန့ၢ်ဘၣ်က့ၤဝဲဒၣ်နံၣ်အိၣ်ဖျဲၣ်ကိးဒံနီၢ်ဂၤဒဲး, ဒီးပဆၢဂ့ၤဆၢဝါစ့ၢ်ကီး လၢအလီၢ်အကျဲအသနၢၣ်ဒၣ်ဝဲ, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်အတၢ်အိၣ်မူ, ကအိၣ်စ့ၢ်ကီးဒီးအတၢ်တိာ်အတၢ်ပညိၣ်သ့ၣ်တဖၣ် ကစၢ်ယွၤကဒုးမၤလၢမၤပှဲၤက့ၤဝဲဒၣ် လၢအဝဲသ့ၣ်အိၣ်ဒီးအတၢ်တိာ်အတၢ်ပညိၣ်သ့ၣ်တဖၣ်အဖီခိၣ်, လီၤဆီဒၣ်တၢ် ပဝဲ စၢ်မီၤထူပၢ် အဝဲနီၢ်ကစၢ်ဒၣ်ဝဲတနံၤအံၤ ကစၢ်ယွၤဒုးချုးန့ၢ်ကဒီးက့ၤအီၤနံၣ်အိၣ်ဖျဲၣ်ဆဲးက့ၤ 44 ဂီၤ, တၢ်အိၣ်မူအတၢ်လဲၤ တဘျီဃီ မိၢ်ပၢ်ခိၣ်နၢ်သ့ၣ်တဖၣ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါတ့ၢ်လံ လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဖီခိၣ်န့ၣ်ဒီး, ကစၢ်ယွၤလီၣ်ဖျါထီၣ်တၢ်စိတၢ်ကမီၤ, ကစၢ်ယွၤဒိကနၣ်တၢ်ထုကဖၣ်, ဒီးပသ့ၣ်ညါဘၣ်က့ၤလၢပဝဲၢ်ခွါ အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်, ဒီးတကးဒံးဘၣ် ကစၢ်ယွၤအဘျုးအဖှိၣ်ထူးတီၤအသီကတဲာ်ကတီၤသးလၢအဂီၢ်ဒီး ချုးမၤန့ၢ်ဘၣ်က့ၤဝဲဒၣ် တၢ်ဖံးတၢ်မၤအသီလၢအိၣ်ကတဲာ်ကတီၤအသး ဒီးတနံၤညါအံၤဒၣ်လဲာ်န့ၣ် အဝဲနီၢ်ကစၢ်ဒၣ်ချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆဲးက့ၤ 44 ဂီၤ, မ့ၢ်ဒၣ်ထဲကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးမ့ၢ်စ့ၢ်ကီး ဟံၣ်ခိၣ်ဃီခိၣ်ဒီးပၢ်တဂၤအသိးန့ၣ်ဒီး ဘၣ်တီခိၣ်ရိၣ်မဲ သုးကျဲၤကတဲာ်ကတီၤတၢ် ဒ်ဟံၣ်ဖိဃီဖိဒူၣ်ဖိထၢဖိ ကအီၣ်ဘၣ်အီဘၣ်အဂီၢ်န့ၣ်ဒီး ဘၣ်ဖံးတၢ်မၤတၢ်ဘၣ်လဲၤတၢ်က့ၤတၢ် ကစၢ်ယွၤကဆိၣ်ဂ့ၤက့ၤလၢတၢ်ဖံးတၢ်မၤတၢ်လဲၤတၢ်က့ၤကျဲစုကပိာ်လိၤ, ဒီးပှၤလၢဘၣ်ထွဲဒီးတၢ်ဖံးသကိးမၤသကိးတၢ်ခဲလၢာ်ဒီးတၢ်ဖံးတၢ်မၤခိၣ်နၢ်ကစၢ်သ့ၣ်တဖၣ် ကအိၣ်ဒီးတၢ်ဒိသူၣ်ဒိသးလၢအဝဲသ့ၣ်တဖၣ်အဖီခိၣ်ဒီးတၢ်မၤသကိးတၢ်ကမ့ၢ်တၢ်မၤ တၢ်ရ့လိာ်ဘၣ်ထွဲဒီးအမုာ်ကသ့က့ၤနီၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်ဟံၣ်ခိၣ်ဃီခိၣ်အသိးန့ၣ်ဒီး ကအိၣ်စ့ၢ်ကီးတၢ်တိာ်တၢ်ပညိၣ်ကွၢ်စိသ့ၣ်တဖၣ်လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်စ့ၢ်ကီးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤကဆိၣ်ဂ့ၤမၤလၢမၤပှဲၤဘၣ်က့ၤ ကယဲၢ်မ့ၢ်အတၢ်တိာ်အတၢ်ပညိၣ်အတၢ်မုၢ်လၢ်ကွၢ်စိခဲလၢာ်, ဃုာ်ဒီးဖိမုၣ်ဖိခွါလွံၢ်ဂၤ လၢကစၢ်ယွၤဟ့ၣ်န့ၢ်သါအီၤ, ကပှဲၤပှဲၤဘၣ်အိၣ်ဆူၣ်အိၣ်ချ့ လၢသးစၢ်သနၢၣ်အသိးန့ၣ်ဒီး, မုၢ်မဆါတနံၤညါအံၤ တၢ်ကွဲန့ၢ်လွဲန့ၢ်သ့ၣ်တဖၣ်အိၣ်ဝဲဒၣ်အါမး, လၢတၢ်လၢကမၤဟးမုၢ်ဟးဂီၤက့ၤပသးသမူအတၢ်အိၣ်မူအတၢ်လဲၤ, ဒီးတၢ်လၢကမၤလီၤရၢၢ်လီၤစဲးက့ၤပတၢ်အိၣ်မူသကဲးပဝးသ့ၣ်တဖၣ်အိၣ်ဝဲဒၣ် ကျၢၤကျၢၤမျိုးမျိုးလီၤ. ပဘါထုကဖၣ်ဆၢဂ့ၤဆၢဝါဘိၣ်ဘံဘၣ် ဖိမုၣ်ဖိခွါလွံၢ်ဂၤလၢကစၢ်ယွၤဟ့ၣ်န့ၢ်သါ, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်ယွၤပျံၤယွၤယူးယီၣ်ပာ်ကဲယွၤဒီးလဲၤတၢ်ဒ်တၢ်ဘၣ်ကစၢ်ယွၤအသး, ဒီးကမ့ၢ်ပှၤသ့ၣ်တဖၣ်လၢစူၢ်မိၢ်ပၢ်အကလုၢ်အဒိၣ်ကတၢၢ် ယွၤအကလုၢ်ကသ့ကန့ၢ်အီၤန့ၣ်, ပၢ်ယွၤဧၢ, ပဘါထုကဖၣ်ဆၢဂ့ၤဆၢဝါဖိမုၣ်ဖိခွါလွံၢ်ဂၤလၢာ်လၢအဝဲသ့ၣ်အတၢ်အိၣ်မူအတၢ်လဲၤခါဆူမဲာ်ညါ, ဒီးကအိၣ်စ့ၢ်ကီးဒီးအဝဲသ့ၣ် အတၢ်မၤလိမၤဒိးမ့ၢ်ဂ့ၤ, အတၢ်ဖံးတၢ်မၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဂၤဘၣ်တဂၤ, ဒီးတကးဒံးဘၣ်ကအိၣ်စ့ၢ်ကီးဒီးအတၢ်တိာ်အတၢ်ပညိၣ်သ့ၣ်တဖၣ်, ကစၢ်ယွၤကမၤလၢမၤပှဲၤဘၣ်က့ၤ ကယဲၢ်မ့ၢ်အဝဲသ့ၣ်အတၢ်တိာ်အတၢ်ပညိၣ်သ့ၣ်တဖၣ်အဖီခိၣ်, ဒီးကမ့ၢ်ပှၤသ့ၣ်တဖၣ်လၢသတံၢ်သန့ၤသးလၢကစၢ်ယွၤလၢလၢပှဲၤပှဲၤကသ့ကန့ၢ်အီၤန့ၣ်, ပဃ့ဘါထုကဖၣ်ဆၢဂ့ၤဆၢဝါ ဒိးအးလီၤဘၣ်က့ၤဖိမုၣ်ဖိခွါလွံၢ်ဂၤလၢကစၢ်ယွၤဟ့ၣ်န့ၢ်သါဘၣ်တ့ၢ်လံ, ပဝဲၢ်ခွါဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးတကးဒံးဘၣ် ပနီၢ်သရၣ်မုၣ် ကစၢ်ယွၤကဆိၣ်ဂ့ၤက့ၤအီၤလၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ဒီးကစၢ်ယွၤဧၢ, မ့ၢ်ဒၣ်မိၢ်စ့ၢ်ကီးလီၤ. ဒီးဘၣ်အံးထွဲကွၢ်ထွဲဘၣ်လုၢ်ဒိၣ်ထီၣ်ဖိသ့ၣ်တဖၣ်, ဒီးလၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးနာ်က့န့ၣ်န့ၣ်, ဘၣ်ဖံးသကိးမၤသကိးတၢ်, ဘၣ်လဲၤတၢ်က့ၤတၢ်ကအိၣ်ဝဲ, ကစၢ်ယွၤကဆိၣ်ဂ့ၤဘၣ်က့ၤ လၢပနီၢ်သရၣ်မုၣ်, လၢတၢ်သးခုကစီၣ်အတၢ်ဖံးတၢ်မၤလၢတၢ်ဟ့ၣ်လီၤသး, ဒီးလၢတၢ်မၤသကိးတၢ်ဖီခိၣ်နာ်က့န့ၣ် ကစၢ်ယွၤဧၢ, နကဟ့ၣ်အီၤ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, တၢ်သူၣ်စူၤသးစူၤ လၢတၢ်အိၣ်မူတၢ်လဲၤ, ဒီးပနာ်သပှၢ်ကတၢၢ်ဟံၣ်ဖိဃီဖိဒူၣ်ဖိထၢဖိ, ကစၢ်ယွၤအဘျုးထူးဖှိၣ်ထီၣ် ကလီၤကဒုဘၣ် ထူထူထီထီ လၢတၢ်အိၣ်မူ, ဒီးဟံၣ်ဖိဃီဖိဒူၣ်ဖိထၢဖိ လၢအိၣ်ဒီးတၢ်စံးဘျုး လၢတနံၤအံၤခီဖျိလၢ ပၢ်တဂၤချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဖီခိၣ်န့ၣ်မးဒီး, ပဘါထုကဖၣ်ဆၢဂ့ၤဆၢဝါဘိၣ်ဘံဟံၣ်ဖိဃီဖိဒူၣ်ဖိထၢဖိ ဒီးပှၤလၢဘၣ်ထွဲဒီး ပူၤဒ့ၣ်စ့ၢ်မၠိခံကပၤယၤခီခဲလၢာ်, ပမ့ၢ်တထံၣ်တုၤကွၢ်ဖျါခဲလၢာ်ဘၣ်ဆၣ်သနာ်က့န့ၣ် ကစၢ်ထံၣ်တုၤကွၢ်ဖျါ ဒီးကစၢ်ကမၤလၢမၤပှဲၤက့ၤဟံၣ်ဖိဃီဖိဒူၣ်ဖိထၢဖိ တၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ်, ဒီးဒ်ကစၢ်ဒုးချုးန့ၢ်ဘၣ်ကဒီးက့ၤ ပဝဲၢ်ခွါစၢ်မုၢ်ပၢ် လၢအဝဲနီၢ်ကစၢ်ဒၣ်ဝဲ ချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢ 44 ဂီၤအံၤန့ၣ်ဒီး, ကစၢ်ကဒုးချုးန့ၢ်ဘၣ်ကဒီးက့ၤ နံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်, တနံၤအံၤဒီး ခါဆူမဲာ်ညါတၢ်အိၣ်မူတၢ်လဲၤခီၣ်ကါတၢ်ထွဲခဲလၢာ် ယွၤတၢ်ဆိၣ်ဂ့ၤကပိာ်ထွဲက့ၤတစိၤဒၣ်တၢ် မ့ၢ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်ယွၤဧၢ, ဟံၣ်ဖိဃီဖိဒူၣ်ဖိထၢဖိအဂီၢ်ဒုး ဘါထုကဖၣ်တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ပကစၢ်ယွၤမ့ၢ်ကစၢ်လၢအလၢအပှဲၤ လၢကွၢ်ပတၢ်လီၤပျဲၢ်လီၤဟိဒီးမၤပှဲၤဝဲဒၣ်ထီဘိတဂၤအံၤန့ၣ်ဒီး, ဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးနာ်က့န့ၣ် အတၢ်အိၣ်တဒၢတအိၣ်နီတမံၤဘၣ်လၢကစၢ်ယွၤအမဲာ်ညါန့ၣ်ဘၣ်ဒီး, ကစၢ်ဧၢ, ဆိၣ်ဂ့ၤမၤလၢပှဲၤဘၣ်က့ၤဒ်န့ၣ်အသိးဒီး, တနံၤအံၤပှၤလၢအချုးန့ၢ်ဝဲဒၣ် တၢ်စံးဘျုး လၢအဝဲသ့ၣ်အတၢ်အိၣ်မူ လၢအတၢ်လဲၤသ့ၣ်တဖၣ်, လၢတၢ်ဖျီအတၢ်စံးဘျုးမ့ၢ်ဂ့ၤ နံၣ်စၢၤဆၢသ့ၣ်တဖၣ်မ့ၢ်ဂ့ၤခဲလၢာ်, ပဘါထုကဖၣ်ဆၢဂ့ၤဆၢဝါ ဒီးကစၢ်ယွၤကဆိၣ်ဂ့ၤမၤလၢပှဲၤက့ၤ လၢတနံၤအံၤကစၢ်ယွၤဒုးချုးန့ၢ်ဘၣ်က့ၤအဝဲသ့ၣ်နံၣ်သးခုနံၣ်စံးဘျုးသ့ၣ်တဖၣ်အသိးန့ၣ်ဒီး, ကသးခုမၤလၤကပီၤဘၣ်က့ၤကစၢ်ယွၤ, ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ တဒုဘၣ်တဒုလၢအချုးန့ၢ်ဘၣ်က့ၤဝဲဒၣ် နံၣ်သးခုနံၣ်စံးဘျုးသ့ၣ်တဖၣ်, မ့ၢ်ပတၢ်ဘါထုကဖၣ်ဃ့သကွံာ်ကညး ပၢ်ယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ် လၢတနီၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်, တနီၤဒုန့ၣ်န့ၣ် အလၢဒိၣ်လီၤ, အိၣ်ဝဲဒၣ်လၢလီၢ်မံခိၣ်လီၤ. တနီၤအိၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်, ကစၢ်ယွၤကဆိၣ်ဂ့ၤက့ၤ လၢမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ် ဖိဒိၣ်စၢ်လံၤအတီ လၢအဝဲသ့ၣ်အိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်အဖီခိၣ်န့ၣ်ဒီး, ကစၢ်ယွၤကဆူစီဆှံကထိဒီးကယါဘျါဘၣ်က့ၤ အကျါန့ၣ်မးဒီး ကသ့ၣ်နီၣ်ထီၣ်ဘၣ်က့ၤဒံး ပဝဲၢ်သရၣ်ဒိၣ်နံၤသဘျ့ အဝဲနီၢ်ကစၢ်ဒၣ်ဝဲမဟါကလၢသတုးကလးဘၣ်နုာ်လီၤဝဲဒၣ်လၢတၢ်ကွဲးတၢ်ကၤ လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤပူၤလီၢ်ပူၤဒ်တၢ်ခဲလၢာ်ခဲဆ့ကဘၣ်လီၤဘၣ်စး, ဘါထုကဖၣ် ဆၢဂ့ၤဆၢဝါဃုာ်ဒီး ပထံဘၣ်ဘ့လးပၢ်စ့ၢ်ကီးနာ်က့န့ၣ်န့ၣ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ကစၢ်ယွၤဧၢ, ပသ့ၣ်နီၣ်ထီၣ်ဘါထုကဖၣ်လီၤ. မိၢ်ပဆါတနံၤညါအံၤ တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်ကျုၤကျုၤမျိုးမျိုးလီၤ. ဘၣ်ဆၣ်သနာ်က့န့ၣ်န့ၣ် ပနာ်သပှၢ်ကတၢၢ်လၢကစၢ်လၢပဘူၣ်ထီၣ်ဘါထီၣ်အီၤတဂၤန့ၣ်ဒီး မ့ၢ်ယွၤသ့တၢ်လၢာ်လီၤ. ယွၤအတၢ်သးကညီၤ ကလီၤဘၣ်လၢပမိၢ်ပၢ်ခိၣ်နၢ်သ့ၣ်တဖၣ်လၢအိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး ကစၢ်ကယါဘျါဘၣ်က့ၤထူထူတီတီ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ပဝဲၢ်မုၣ် အခွံအပၢ်စ့ၢ်ကီးနာ်က့ ခဲမုၢ်ဆ့ၣ် ကဘၣ်လဲၤဒိးပၠးသးလၢ နေပြည်တော် လီၤ. တၢ်လဲၤမ့ၢ်ဒိၣ်လၢပှၤကညီအမဲာ်ညါဘၣ်ဆၣ်သနာ်က့န့ၣ်န့ၣ် လၢယွၤအဂီၢ်တမ့ၢ်တၢ်နီတမံၤဘၣ်. အဃိန့ၣ်ဒီး ပလဲၤဆိလၢကစၢ်ယွၤအအိၣ်, ပဒိးအးလီၤဆိလၢကစၢ်အစုပူၤလၢလၢပှဲၤပှဲၤ, လၢကစၢ်ကမၤတၢ်လီၤလး, ဒီးကစၢ်ယွၤကဆိၣ်ဂ့ၤပှၤ ဟံၣ်ဖိဃီဖိဒူၣ်ဖိထၢဖိ လၢပတံၤနီၢ်ကစၢ်ဒၣ်လၢကွၢ်ဆၢၣ်မဲာ်ဘၣ်ဒီးတၢ်ဆူးတၢ်ဆါအံၤအဖီခိၣ်ဒၣ်လဲာ်, ကစၢ်ယွၤဧၢ, ကယဲၢ်မ့ၢ်ကသံၣ်ကသီဆိကါဝဲခဲလၢာ်, ကဘၣ်လီၤဘၣ်စးက့ၤဒီးတၢ်ဆူးတၢ်ဆါ, နကဒုးထံၣ်ဘၣ်က့ၤအီၤကသံၣ်သရၣ်သ့ၣ်တဖၣ်လၢအိၣ်ဒီးတၢ်သူၣ်စူၤသးစူၤတၢ်ဒိသူၣ်ဒိသး, ဒီးနကဒုးထံၣ်ဘၣ်က့ၤအီၤကသံၣ်ကသီလၢဘၣ်လီၤဖီဒ့ဒီးတၢ်ဆူးတၢ်ဆါကိးမံၤဒဲးကသ့က့ၤနီၣ်န့ၣ်, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. မိၢ်ပၢ်ခိၣ်နၢ်တနီၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါမၤတံာ်တာ်လၢကလံၤမ့ၢ်ဂ့ၤ, ဒီးလၢသွံၣ်ဆၢဆံၣ်ဆၢသ့ၣ်တဖၣ်မ့ၢ်ဂ့ၤ, ဒီးတနီၤန့ၣ်န့ၣ်လၢ cancer, တနီၤန့ၣ်လၢအယံာ်ဘျါလ့ဘဲနၤ, ဒီးတနီၤနီၤန့ၣ်ခီဖျိလၢသးအဖျၢၣ်တၢ်ဆူးတၢ်ဆါသ့ၣ်တဖၣ်, ဒီးပၢ်ယွၤဧၢ, တနီၤနီၤန့ၣ်ဒုးန့ၣ်ခီဖျိလၢကလံၤဒိ ဘၣ်အိၣ်လၢလီၢ်မံခိၣ်, တနီၤနီၤဒုးန့ၣ်န့ၣ် လဲၤတၢ်က့ၤတၢ်ဒုး တသ့ဖဲအသ့န့ၣ်ဒီးလဲၤဝဲသ့, ဒ်လဲၣ်ဂ့ၤဒ်လဲၣ်ဂ့ၤ, ပဘါထုကဖၣ်ဆၢဂ့ၤဆၢဝါတ့ၢ်လံ မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်ခဲလၢာ်လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်ဒီးတၢ်ဆူးတၢ်ဆါတၢ်မၤတံာ်တာ်အံၤန့ၣ် ခီဖျိပှၤကစၢ်ဖိယ့ၣ်ၡူးခရံာ်အမံၤန့ၣ်ဒီး ကဘိးက့ၤဘျါက့ၤဝဲဒၣ်ခဲလၢာ်ခဲဆ့ဒီး ကယဲၢ်မ့ၢ်ကသံၣ်ကသီလၢအဝဲသ့ၣ်ဆိကါသူလၢ်ဝဲန့ၣ်ဒီး ကဘၣ်လီၤဘၣ်စးက့ၤဒီးတၢ်ဆူးတၢ်ဆါ ဒီးကစၢ်ကလီၣ်ဖျါဒီးတၢ်စိတၢ်ကမီၤလၢကသံၣ်ကသီသ့ၣ်တဖၣ်အဖီခိၣ်ကသ့က့ၤနီၣ်န့ၣ် တၢ်ညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. တနံၤအံၤ ပအိၣ်ဒီးဆၢကတီၢ်နၣ်ရံၣ်အံၤ ပသ့ၣ်ညါဘၣ်စ့ၢ်ကီး ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလၤကပီၤဘၣ်ကစၢ်ယွၤ လၢဂီၤထၢၣ်သၢတၢ်ဘူၣ်တၢ်ဘါ ဒ်တၢ်သးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤအသိးန့ၣ်ဒီး ပထံၣ်ဘၣ်ပၢ်အါဒံအါဂၤ ဟဲဒီးပာ်ဖှိၣ်ဒီး သးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ ဒီးပၢ်ကိးဒံနီၢ်ဂၤဒဲးန့ၣ် လၢဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲန့ၣ်န့ၣ် ဘၣ်တီခိၣ်ရိၣ်မဲ လၢဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်မူ တၢ်အီၣ်ကုၢ်အီပှဲၤ ဒီး ဒ်ဟံၣ်ဖိဃီဖိဒူၣ်ဖိထၢဖိအတၢ်ဒိၣ်ထီၣ်ထီထီၣ်အသိးန့ၣ်ဒီး ပထံၣ်ဘၣ်စ့ၢ်ကီးပၢ်သ့ၣ်တဖၣ်ဘၣ်ဂုာ်ကျဲးစၢးဝဲဒၣ်. ပၢ်ယွၤဧၢ, နကလုၢ်ကထါစံးဘၣ်ပှၤ နကအီၣ်တၢ်ဒီးနမၤတၢ်လၢနစုအသိးန့ၣ်ဒီး တနံၤညါအံၤ တၢ်လၢပကဘၣ်မၤဒုးပဘၣ်မၤလီၤ. တၢ်ဆိၣ်ဂ့ၤပိာ်ထွဲထီၣ်သးအခံလၢကစၢ်ယွၤဒုးပနာ်လီၤ. ဒ်ပၢ်သ့ၣ်တဖၣ် လၢအဲၣ်တၢ်ဖံးတၢ်မၤအသိးန့ၣ်ဒီး တနီၤန့ၣ်လၢဆီၣ်ကရၢၢ်အတၢ်ဖံးတၢ်မၤ, တနီၤန့ၣ်လၢသ့ၣ်ခိၣ်ပှၢ်လၢ်ကျါ ဘၣ်ဖံးတၢ်မၤတၢ်, တနီၤန့ၣ်လၢ တၢ်ပနံာ်တၢ်ကၤတၢ် တၢ်လဲၤတၢ်က့ၤသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤလၢအလီၢ်အကျဲသနၢၣ်ဒၣ်ဝဲ, ပၢ်ကိးဒံနီၢ်ဂၤဒဲး ပဘါထုကဖၣ်ဆၢဂ့ၤဆၢဝါ တနီၤလၢတၢ်သးခုကစီၣ်အတၢ်ဖံးတၢ်မၤ, ကစၢ်ယွၤဧၢ, ဆိၣ်ဂ့ၤက့ၤ ပၢ်သ့ၣ်တဖၣ်လၢအတၢ်အိၣ်မူအတၢ်လဲၤကျဲခါဆူမဲာ်ညါ, ဒီးတနံၤအံၤစ့ၢ်ကီး အိၣ်စ့ၢ်ကီးဒီးအတၢ်တိာ် လၢတၢ်လဲၤတၢ်က့ၤသ့ၣ်တဖၣ်ကအိၣ်ဝဲဒၣ်သ့ၣ်သ့ၣ်, တနီၤန့ၣ် ကလဲၤထီၣ်ဝဲဒၣ်လၢဆီၣ်ကရၢၢ် အတၢ်ဖံးတၢ်မၤသ့ၣ်တဖၣ်, ဒီးပနၢ်ဟူဘၣ်စ့ၢ်ကီးပတံၤညိ ဒီးပညါအံၤနီၢ်စ့ၢ်ကီးနာ်က့န့ၣ်န့ၣ်, တနံၤအံၤ အဝဲသ့ၣ်ကလဲၤလီၤဆူဝ့ၢ်တကူၣ် တၢ်လဲၤတၢ်က့ၤ ကျဲစုကပိာ်လိၤ, ကစၢ်ယွၤကဟ့ၣ်ကွၢ်ပၢဆှၢဟုဘံၣ်ကယာ်ဘၢက့ၤ, ဒီးဆိၣ်ဂ့ၤက့ၤပၢ်သ့ၣ်တဖၣ် လၢအတၢ်လဲၤတၢ်က့ၤသ့ၣ်တဖၣ်တနီၤ, ကစၢ်ယွၤကဟ့ၣ်ကွၢ်ပၢဆှၢဟုဘံၣ်ကယာ်ဘၢက့ၤဒီးတၢ်လဲၤတၢ်က့ၤခဲလၢာ် ဒ်နကလုၢ်ကထါစံးတ့ၢ်ဝဲအသိး နၤတီၢ်တၢ်ဒီးနဟဲက့ၤတၢ်န့ၣ်, တုၤဆူညါ ယွၤကဟ့ၣ်က့ၤကွၢ်က့ၤဝဲလီၤထူလီၤယိာ်အသိးဒီး, တၢ်အိၣ်မူတၢ်လဲၤခဲလၢာ်န့ၣ် ပဒိးအးလီၤလၢကစၢ်အစုပူၤလၢလၢပှဲၤပှဲၤ, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပၢ်တနီၤလၢအိၣ်လၢ သ့ၣ်ခိၣ်ပှၢ်လၢ်ကျါ လၢတဟဲက့ၤတုၤဘၣ်လၢမိၢ်ခရံာ်တၢ်အိၣ်ဖှိၣ်ဒီးဘၣ်ဖံးတၢ်မၤတၢ်သ့ၣ်တဖၣ်နာ်က့န့ၣ် ကစၢ်ယွၤကဆိၣ်ဂ့ၤက့ၤ ဟ့ၣ်ကွၢ်ပၢဆှၢဟုဘံၣ်ကယာ်ဘၢက့ၤ လၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်, ဒီးတၢ်ဖံးတၢ်မၤ လၢအဝဲသ့ၣ်ဖံးမၤဝဲ လၢဘၣ်ရ့လိာ်ဘၣ်ထွဲဒီး တၢ်ဖံးတၢ်မၤခိၣ်နၢ်ကစၢ်သ့ၣ်တဖၣ်, ဒီး တဘျီတဘျီန့ၣ်ဒီး ကဲထီၣ်ဘၣ်က့ၤတၢ်ကီတၢ်ခဲသ့ၣ်တဖၣ်, လၢအဘူးအလဲသ့ၣ်တဖၣ်တန့ၢ်ဘၣ်သ့ၣ်တဖၣ်အိၣ်ဝဲ, ကစၢ်ဧၢ, သုတမ့ၢ်ပှၤသ့ၣ်တဖၣ်လၢအထံၣ်န့ၢ်ဘၣ်ဒီးခိၣ်နၢ်ဒ်န့ၣ်သ့ၣ်တဖၣ်တဂ့ၤ, မ့ၢ်တခီကထံၣ်န့ၢ်ဘၣ်ခိၣ်နၢ်သ့ၣ်တဖၣ်လၢအိၣ်ဒီးတၢ်ဒိသူၣ်ဒိသး, အိၣ်ဒီးတၢ်အဲၣ်တၢ်သးအိၣ်တၢ်ဟ့ၣ်ညီတၢ်သ့ၣ်တဖၣ်အဖီခိၣ်, သးညီဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မိၢ်ခရံာ်တၢ်အိၣ်ဖှိၣ်, အိၣ်စ့ၢ်ကီးဒီးမိၢ်ပှၢ်မိၢ်ကရၢ, ကစၢ်ကဆိၣ်ဂ့ၤက့ၤ ပကရၢခိၣ်ဟံၣ်ဖိဃီဖိဒူၣ်ဖိထၢဖိ, ကစၢ်ယွၤကဟ့ၣ်ကွၢ်ပၢဆှၢဟူးဘ့ၣ်ကယာ်ဘၢက့ၤ လၢဝဲၤကျိၤခိၣ်နၢ်သ့ၣ်တဖၣ်လၢမၤသကိးတၢ်လၢအလီၢ်အကျဲအသနၢၣ်ဒၣ်ဝဲ, ဒီးတကးဒံးဘၣ်သးစၢ်ဝဲၤကျိၤ, ဒ်မ့ၢ်ပတၢ်စၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်စၢ်ပှၤနဲၣ်တၢ်လၢသူၣ်ဘီၣ်သးစၢ်အတီၢ်, ကစၢ်ယွၤကဆိၣ်ဂ့ၤက့ၤ, ဟ့ၣ်ကွၢ်ပၢဆှၢဟူးဘ့ၣ်ကယာ်ဘၢက့ၤ, ဃုာ်ဒီးပှၤလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးဒူၣ်ဖိထၢဖိသ့ၣ်တဖၣ် ဒီးဒိၣ်အါဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ် လၢကစၢ်ယွၤအဲၣ်, ဒီးကစၢ်ယွၤဆိၣ်ဂ့ၤတ့ၢ်လံ, ဒီးကစၢ်ယွၤနာ်န့ၢ် ပပၢ်သရၣ်ဒိၣ်, ဒီးဟ့ၣ်လီၤအးလီၤ ခရံာ်တၢ်အိၣ်ဖှိၣ်ဖုအံၤလၢအစုပူၤအသိးန့ၣ်ဒီး, ဘၣ်ဆၢထၢၣ်ဝဲဒၣ် လၢမိၢ်ခရံာ်တၢ်အိၣ်ဖှိၣ်အံၤ လၢသူၣ်လၢသးတၢ်မ့ၢ်တၢ်တီအဖီခိၣ်န့ၣ်ဒီး, လုၢ်အီၣ်လုၢ်အီ ကစၢ်ဖိမုၣ်ဖိခွါသ့ၣ်တဖၣ်လၢမ့ၢ်ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်လၢကစၢ်အကလုၢ်ကထါအတၢ်မ့ၢ်တၢ်တီအဖီခိၣ်န့ၣ်, တဘျီဒု အိၣ်ဒီးတၢ်လီၤဘှံးလီၤတီၤသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢကစၢ်ယွၤအဂီၢ်ဒုန့ၣ်န့ၣ်, ဟ့ၣ်လီၤသးမၤအဂ့ၤကတၢၢ်အသိးဒီး ကစၢ်ယွၤကဆိၣ်ဂ့ၤက့ၤ ပၢ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးစီၤဒၤတၢ်ဖိမုၣ်ဖိခွါခံဂၤ, ဒီးပမၤမံသရၣ်မုၣ်, ကစၢ်ယွၤကဆိၣ်ဂ့ၤက့ၤ, ဒီးပှၤလၢဘၣ်ထွဲဒီး ပမိၢ်ဒိၣ် လၢအိၣ်လၢလၢၢ်ဒိၣ်လၢမံတူၢ်ပှၤတီၤ, ကစၢ်ယွၤကဆိၣ်ဂ့ၤက့ၤ ဃုာ်ဒီး လၢပမၤမံတခီအိၣ်ဒီး မိၢ်ဒိၣ်ပၢ်ဒိၣ်လၢမံတူၢ်ပှၤတီၤ, ကစၢ်ယွၤကဆိၣ်ဂ့ၤက့ၤ လၢသူၣ်ပှၢ်သးပှၢ်အဆၢကတီၢ်, ဂံၢ်ဘါတလၢပှဲၤဒ် သူၣ်ဘီၣ်သးစၢ်အသိးန့ၣ်ဘၣ်ဒီး ကစၢ်ယွၤကဆိၣ်ဂ့ၤဘၣ်က့ၤ အဝဲသ့ၣ်အတၢ်အိၣ်မူ, ဒီးကစၢ်ကလူလီၤဂာ်လီၤဘၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤထူထူတီတီ, တဘျီတဘျီဒုန့ၣ် တၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်ဒုကအိၣ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤ, ကစၢ်ကဆိၣ်ဂ့ၤမၤလၢမၤပှဲၤဘၣ်က့ၤ မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢလဲၤတ့ၢ်လံ မၤတ့ၢ်လံ လၢတၢ်စူၢ်တၢ်နာ်အကျဲအသိးန့ၣ်ဒီး ပချုးန့ၢ်ဘၣ်က့ၤဝဲဒၣ်မိၢ်ပၢ်သ့ၣ်တဖၣ်အံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဝဲဖိလံၤသ့ၣ်တဖၣ်, ဒီးကဲထီၣ်ဘၣ်ဒီးတၢ်ကွၢ်လိသ့ၣ်တဖၣ်လၢပကမူ, ဒီးပကလဲၤတၢ်ဒ်အဝဲသ့ၣ်အတၢ်နာ်သ့ၣ်တဖၣ်အသိးန့ၣ်ဒီး, မ့ၢ်ကစၢ်ယွၤအတၢ်ဆိၣ်ဂ့ၤ လၢပဝဲဖိလံၤသ့ၣ်တဖၣ်အသိးန့ၣ်ဒီး, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤ မိၢ်ပၢ်ခိၣ်နၢ်သ့ၣ်တဖၣ်ဒ်န့ၣ်အသိး ယွၤအပှၤဂီၢ်မုၢ်မိၢ်ပၢ်ခိၣ်နၢ်ခဲလၢာ်လၢအိၣ်ဒီး တၢ်ဘူၣ်သကိးဘါသကိးလၢဂီၤဒီးဆၢကတီၢ်ဒီးနၣ်ရံၣ်အံၤ, ကစၢ်ယွၤဧၢ, ပၢပၢက့ၤ ဝဲတဂၤဘၣ်တဂၤပတၢ်အိၣ်မူ လၢဆဲးကျိးန့ၢ်တီသ့ၣ်တဖၣ်မ့ၢ်ဂ့ၤ, လၢလီၢ်ကျဲသန့ၤဒၣ်ဝဲ တၢ်ဆၢကတီၢ်ဒုတဒ်သိးဘၣ်, တနီၤဒုကမ့ၢ်ဝဲဒၣ် ဟါဆၢကတီၢ် လၢတၢ်ဖံးတၢ်မၤဝံၤဟဲက့ၤ, ဒီးကအိၣ်လၢတၢ်အိၣ်ဘှံးအိၣ်သါလၢတၢ်မံ, ဒီးတနီၤဒုကဘၣ်မ့ၢ်ဝဲဒၣ်လၢမုၢ်ထူၣ်ဆၢကတီၢ်လၢအိၣ်ဒီးတၢ်ဖံးတၢ်မၤအဆၢကတီၢ်ဒ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ်န့ၣ်, ကစၢ်ယွၤတၢ်ဆိၣ်ဂ့ၤတမံၤဃီအံၤန့ၣ် ကလီၤကဒုဘၣ်လၢမိၢ်ပၢ်ခိၣ်နၢ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, လၢဘူၣ်သကိးဘါသကိးတၢ်လၢဂီၤဒီးဆၢကတီၢ်နၣ်ရံၣ်လၢဆဲးကျိးန့ၢ်တီမ့ၢ်ဂ့ၤ, လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, ပဘါထုကဖၣ်ဆၢဂ့ၤဆၢဝါ လၢမိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲးလၢကယဲၢ်မ့ၢ်အဝဲသ့ၣ်အတၢ်လိၣ်အသးအတၢ်ဃ့ထုကဖၣ် လၢပတထံၣ်သ့ၣ်တဖၣ်အံၤဒၣ်လဲာ်ကစၢ်ထံၣ်ဒီး မုၢ်တဂီၤအံၤပှၤလၢအမၤသကိးတၢ်လၢ media team ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးပှၤလၢအဆှၢပှၤလၢတၢ်ဒ့ခဲလၢာ်, ကစၢ်ယွၤကဆိၣ်ဂ့ၤက့ၤ ဒီးမိၢ်ခရံာ်တၢ်အိၣ်ဖှိၣ် ဒီဘျီ ဒီးသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးခဲလၢာ်ဒီးဖိမုၣ်ဖိခွါသ့ၣ်တဖၣ်လၢအမၤလိတၢ်ကပှဲၤပဘါအိၣ်ဆူၣ်အိၣ်ချ့ ဒီးကစၢ်ယွၤကဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး, ဒီးမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢအိၣ်လၢလီၢ်ယံၤလီၢ်ဘူးခဲလၢာ်, ကစၢ်ယွၤတၢ်ဆိၣ်ဂ့ၤတမံၤဃီ ကဘၣ်လၢ်ဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးထူထူတီတီ, မ့ၢ်ပတၢ်ဆၢဂ့ၤဆၢဝါလီၤ. ယွၤပကစၢ်ဧၢ, ပဃ့သကွံာ်ကညးဘါထုကဖၣ်တၢ်လၢနၤ တမ့ၢ်တၢ်လၢတၢ်ပှဲၤဘၣ်, တၢ်လီၤပျဲၢ်လီၤဟိ, ဒီးတနီၤ ဒ်အဝဲသ့ၣ်သူၣ်ဘၣ်သးလီဝဲဒၣ်အသိးန့ၣ်ဒီး, ပဃ့တဘၣ်ပဃ့တထီၣ်ဘးသ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့ကစၢ်သ့ၣ်ညါ, ဒီးကစၢ်ထံၣ်တုၤကွၢ်ဖျါခဲလၢာ်လီၤ. အဃိဒီးပတၢ်ဃ့ထုကဖၣ်သကွံာ်ကညးလၢဆၢကတီၢ်ဒီးနၣ်ရံၣ် သုတမ့ၢ်အီၤလၢတၢ်ဘၣ်ပသးတဂ့ၤ ကမ့ၢ်အီၤလၢတၢ်ဘၣ်ကစၢ်ယွၤအသးကသ့ကန့ၢ်အီၤန့ၣ်, ကွံာ်ဃိသ့စီကွံာ်ပသူၣ်ကံၢ်သးလဲ, သးညီတနုာ်ဃာ်ကစၢ်သးမိၢ်စီဆှံလၢပပူၤ, သးညီဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနဖိအသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. နလၢမုၢ်ကီၢ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ခိၣ်လၢတနံၤဂီၢ်တနံၤဂီၢ်န့ၣ် ယလီၤပှၤလၢမုၢ်မဆါန့ၣ်တက့ၢ်. ပျၢ်လီၤပကမၣ် ဒ်ပျၢ်ကွံာ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤန့ၢ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လီၤပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, တၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျ့ထီၣ်မ့ၢ် လၢနၢ်ပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢဖု နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါလၢစးထီၣ်အမုၢ်တနံၤအံၤဒီးအိၣ်လၢကစၢ်မဲာ်ညါဒိးပၢဒိးဆှၢသးကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိတနီၤလၢလဲၤတ့ၢ်တၢ်ဒီးကစၢ်ဒီးချုးန့ၢ်ဟါဒီးမုၢ်နၤအဆၢကတီၢ်ကိးဒံနီၢ်ဂၤဒဲးအလိၤ, ဒိၣ်ဒိၣ်အါကစၢ်အဖိခွါ စမံးပၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 44 ဂီၤတဂီၤ, ဃုာ်ဒီးဒူၣ်ဖိထၢဖိဒီးပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး စုတနံၤတၢ်ဖံးတၢ်မၤဒီးသးခုကစီၣ်တၢ်ဖံးတၢ်မၤ ယွၤတၢ်ဆိၣ်ဂ့ၤအါကလီၤဘၣ်လၢပၢ်လၢတနံၤအံၤ တီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါ, ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဂၤဒဲး ပှၤလၢအဘၣ်ဆူးဘၣ်ဆါလၢဟံၣ်လၢဃီတၢ်ဆါဟံၣ်ဆါဒၢး, အဒိၣ်ကတၢၢ်ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်ကိးဒံနီၢ်ဂၤဒဲးအလိၤ, ယွၤပှၤမုၢ်လၢသရိာ်စိမိပူၤ Zoom မ့ၢ်န့ၣ် Facebook Live Stream YouTube ကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢဒံးထံကျ့ၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. စးပှၤမုၢ်နံၤသီတနံ Happy New Day to all. တၢ်ဘျုး ယွၤဆိၣ်ဂ့ၤကိးဒံနီၢ်ဂၤဒဲး.